ဘျုးယွၤလၢဟ့ၣ်ပှၤမုၢ်နံၤအဃံလၤ, ပစံးဘျုးယွၤလၢဆှၢပှၤလၢပတၢ်အိၣ်မူ, ပသးခုဆၢဂ့ၤသုလၢတၢ်သးဝံၣ်ဖိအံၤ, မ့ၢ်တၢ်ဆိၣ်ဂ့ၤအဒိၣ်ကတၢၢ်ပဂီၢ်. ယွၤဒီးဆိၣ်ဂ့ၤအိၣ်ဝဲဒၣ်လၢပဝဲကိးဂၤအဂီၢ်, ဘၣ်ဆၣ်ပှၤအဂၤသးပ့ၤနီၣ်သ့ၣ်နီၣ် စံးဘျုးယွၤ, တၢ်ဆိၣ်ဂ့ၤလၢသုဒိးန့ၢ်ဘၣ်ခဲအံၤ, ဆၢလၢသုကဒိးန့ၢ်အီၤလီၤဆီ, ဖဲသုအိၣ်တဖုလၢ်လၢ်, ခိးခါလၢသုကထွဲ, ဆူအတၢ်ဖံးတၢ်မၤခဲလၢာ်, ကဘၣ်ဆိၣ်ဂ့ၤလၢယွၤ, ထီဘိဃ့ထုကဖၣ်, လၢသုတၢ်အိၣ်မူပူၤ, မ်သးယွၤကဆှၢသုထီဘိ, မံၤကဟ့ၣ်တဖၣ်, ကမ့ၢ်သုတၢ်န့ၢ်သါ, တၢ်ဆိၣ်ဂ့ၤတၢ်သးဝံၣ်လၢပသးဝံၣ်, ဆၢလၢကလံၤဆံးဖိကဒုးနၢ်ဟူနၤ, လၢသးဒီဖျၢၣ်ဃ့ပဝဲတၢ်ဆိၣ်ဂ့ၤလၢသုဂီၢ်, မ်သုကပှဲၤဒီးတၢ်သးခုအါ တၢ်ဆိၣ်ဂ့ၤတၢ်သးဝံၣ်လၢပသးဝံၣ်အံၤ, ဆၢလၢကလံၤဆံးဖိကဒုးနၢ်ဟူနၤ, လၢသးဒီဖျၢၣ်ဃ့ပဝဲတၢ်ဆိၣ်ဂ့ၤလၢသုဂီၢ်, မ်သုကပှဲၤဒီးတၢ်သးခုအါ. ပဆိၣ်ဂ့ၤသုကိးဂၤ, မ်ယွၤဆိၣ်ဂ့ၤသု, တၢ်သးခု, တၢ်သးမုာ် ကမ့ၢ်သုတၢ်လီၤစိၤ, တၢ်ဆိၣ်ဂ့ၤတၢ်သးဝံၣ်လၢပသးဝံၣ်အံၤ, ဆၢလၢကလံၤဆံးဖိကဒုးနၢ်ဟူနၤ, လၢသးဒီဖျၢၣ်ဃ့ပဝဲတၢ်ဆိၣ်ဂ့ၤလၢသုဂီၢ်, မ်သုကပှဲၤဒီးတၢ်သးခုအါ. မ်သုကပှဲၤဒီးတၢ်သးခုအါ. ပစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးလၢမုၢ်တဟါညါအံၤန့ၣ်လီၤ. ကစၢ်ဟ့ၣ်ကဒီးပှၤတၢ်ဆၢကတီၢ်တၢ်ခွဲးတၢ်ယာ်လၢတဟါညါအံၤ ဒ်အမ့ၢ်ဝဲဒၣ်နွံဖးဖီတၢ်ဘါအသိးန့ၣ်ဒီး, ပအိၣ်ဒီး ပဘူၣ်သကိးဘါသကိးဘၣ်ကစၢ်လၢဟးဒီးဆၢကတီၢ်နၣ်ရံၣ်ခဲအံၤအဃိန့ၣ်ဒီး, တၢ်ဆိကတၢၢ်န့ၣ် ပစံးဘျုးကစၢ်ယွၤအဘျုးအဖှိၣ်လၢတဟးဒီးဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ဒ်န့ၣ်အသိး ပစံးဘျုးဆိဘၣ်စ့ၢ်ကီးတဟါညါအံၤ ပှၤလၢကမၤသကိးတၢ်တဂၤဒီးကိးဒံနီၢ်ဂၤဒဲး လၢလီၢ်ကျဲသနၢၣ်ဒၣ်ဝဲ ပစံးဘျုးဘၣ်သုဝဲဒိၣ်မးန့ၣ်လီၤ. ဒ်န့ၣ်အသိးလီၤ. ပစံးဘျုးဘၣ်က့ၤယွၤပှၤဂီၢ်မုၢ်တဂၤဒီးကိးဒံနီၢ်ဂၤဒဲး လၢမုၢ်တဟါညါအံၤလီၤ. ပအိၣ်လၢတၢ်လီၢ်အါပူၤအါတီၤ, ပအိၣ်လၢထံဆၢကီၢ်ဆၢ, ထံကီၢ်ဂၤတၢ်ဆၢကတီၢ်တဒ်သိးဘၣ်. ဘၣ်ဆၣ်နာ်က့န့ၣ်ဒီး ဟးဒီးဆၢကတီၢ်နၣ်ရံၣ်ခဲအံၤ, လၢပပာ်ဖှိၣ်ထီၣ်ဘၣ်ပသးလၢကလံၤကျါ, ဒီးပဘူၣ်သကိးဘါသကိးဘၣ်ကစၢ် လၢဟါဒီးဆၢကတီၢ်နၣ်ရံၣ်ခဲအံၤန့ၣ်ဒီး, ပစံးဘျုးဘၣ်သုဝဲဒိၣ်မး, ဒီးပဆၢဂ့ၤဆၢဝါလိာ်သကိးပသး လၢနံၤလၢအဂ့ၤ, ဒီးဟါလၢအဂ့ၤတဂၤ, ဒီးကိးဒံနီၢ်ဂၤဒဲးန့ၣ်လီၤ. အဆိကတၢၢ်န့ၣ် ယကဖးထီၣ်လံာ်စီဆှံတတီၤ, မ့ၢ်ဝံၤဒီးကဃ့ဘါထုကဖၣ် ကွဲမုာ်ကစၢ်လၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. လံာ်ဝံယၡါယၤအဆၢဒိၣ် 26 အဆၢဖိ 4, ဝံယၡါယၤအဆၢဒိၣ် 26 အဆၢဖိ 4, သန့ၤသုသးလၢယွၤလီၤစိၤလီၤထီတက့ၢ်. အဂ့ၢ်ဒ်အံၤ, လၢကစၢ်ယွၤအပူၤန့ၣ် လၢထူယိာ်အိၣ်ဝဲတဖျၢၣ်လီၤ. ပဃ့ဘါထုကဖၣ်. ပၢ်စီဆှံယွၤဧၢ, တၢ်ဘျုးဒိၣ်မးန့ၣ်လီၤ. ဟါဒီးဆၢကတီၢ်နၣ်ရံၣ်ခဲအံၤ နဆိၣ်ဂ့ၤပှၤ, နဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် လၢပကဘူၣ်ထီၣ်ဘါထီၣ်ဘၣ်နၤ, ပကရ့လိာ်ဘၣ်ပသးဒီးနၤန့ၣ်လီၤ. ဟါဆၢကတီၢ်နၣ်ရံၣ်ခဲအံၤ ပသရၣ်ဒိၣ်နီၢ်ကစၢ်ဒၣ်ဝဲ အိၣ်လၢ လီၢ်မံခိၣ်န့ၣ်လီၤ. နကဆိၣ်ဂ့ၤဒီးမၤစၢၤအဝဲအိၣ်ဒီးအီၤ, ဟါဆၢကတီၢ်နၣ်ရံၣ်ခဲအံၤ အိၣ်လၢပသိးပကျါမၤဝဲဒၣ်တကဲကဲစီၤဘၣ်. အဃိန့ၣ်ဒီး ပအးလီၤက့ၤတၢ်ခဲလၢာ်လၢကစၢ်စုပူၤလၢမုၢ်တဟါညါအံၤန့ၣ်လီၤ. ဆိၣ်ဂ့ၤဒီးမၤစၢၤဘၣ်က့ၤ ပသရၣ်မုၣ်လၢကဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါလၢမုၢ်တဟါညါအံၤ, တၢ်ထုကဖၣ်လၢကဘၣ်တၢ်စိာ်ဆှၢထီၣ်အီၤ တမံၤဒီးကိးအမံၤဒဲး ပအးလီၤလၢနခီၣ်ထံးမဲာ်ညါန့ၣ်လီၤ. အဒိၣ်ကတၢၢ်တဟါညါအံၤ နကကတိၤတၢ်ဒီးပှၤတထံၣ်ဒီးကိးအထံၣ်ဒဲးန့ၣ်ဒီး, နကပျဲနသးမုၢ်စီဆှံမၤတၢ်လၢပဝဲသ့ၣ်တဖၣ်တဂၤဘၣ်တဂၤပပူၤ, ဒီးပကပှဲၤက့ၤဒီးကစၢ်သးမုၢ်စီဆှံ, ဒီးပကပှဲၤက့ၤဒီးကစၢ်ကလုၢ်ကထါကသ့အီၤန့ၣ် ဆိၣ်ဂ့ၤဒီးမၤစၢၤပှၤ, အိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်ညါအံၤ တၢ်ထုကဖၣ်လၢကဘၣ်တၢ်စိာ်ဆှၢထီၣ်အီၤ, ကစၢ်ကတုၤထီၣ်ဘၣ်လၢကစၢ်ခီၣ်ထံးမဲာ်ညါ, ကစၢ်ကနၢ်ဟူ, ဒီးကစၢ်ကဆိၣ်ဂ့ၤဒီးမၤစၢၤမၤလၢပှဲၤက့ၤစ့ၢ်ကီးန့ၣ်တက့ၢ်. တၢ်သူၣ်ဝံၣ်သးဆၢ ဒီးတၢ်အဂုၤအဂၤတမံၤ ဒီးကိးအမံၤဒဲးစ့ၢ်ကီးန့ၣ် ပအးလီၤလၢကစၢ်ခီၣ်ထံးမဲာ်ညါလၢမုၢ်တဟါညါအံၤ, ပှၤလၢကမၤသကိးတၢ်တဂၤဒီးကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. အဒိၣ်အါ ပအးလီၤက့ၤ ဒီးပလုၢ်ထီၣ်က့ၤစ့ၢ်ကီး ပစဲးဖီကဟၣ်တၢ်ပီးတၢ်လီလၢတၢ်ကသူအီၤဆှဲးအီၤလၢတဟါညါအံၤ, ကပူၤဖျဲးတၢ်ဟးဂူာ်ဟးဂီၤ, ဒီးကလဲၤသးအဂ့ၤကတၢၢ်ကသ့အီၤန့ၣ် ဆိၣ်ဂ့ၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ်ယွၤပှၤဂီၢ်မုၢ်တဂၤဒီးကိးဒံနီၢ်ဂၤဒဲး လၢမုၢ်တဟါညါအံၤ, ဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ်လၢတၢ်လီၢ်စီဆှံအပူၤ စှၤဒံစှၤဂၤမ့ၢ်ဂ့ၤ, ခူဂၤဝ့ၢ်ဂၤ ထံဆၢကီၢ်ဆၢထံကီၢ်ကိးဒံနီၢ်ဂၤဒဲး ပအးလီၤလၢကစၢ်ခီၣ်ထံးမဲာ်ညါလၢမုၢ်တဟါညါအံၤန့ၣ်လီၤ. နကမၤတၢ်လၢပဝဲသ့ၣ်တဖၣ်တဂၤဘၣ်တဂၤပူၤ, နကအိၣ်ဒီးပဝဲသ့ၣ်တဖၣ်, ပကပူၤဖျဲးဒီးမုၣ်ကီၤလံၢ်တၢ်တြီမၤတၢ် တၢ်အၢတၢ်သီက့ၤအီၤအကလုာ်မျိုးမျိုး, ဒီးပတၢ်ဘူၣ်တၢ်ဘါတကတီၢ်ညါအံၤ အိၣ်ဒီးပှၤလၢခီၣ်ထံးခၢၣ်သးကတၢၢ်ကလဲၤသးလၢအဂ့ၤအဂီၢ်ဘၣ်လီၤဘၣ်စးကသ့အဂီၢ်န့ၣ် ပအးလီၤဆိတၢ်ခဲလၢာ်လၢနစုပူၤန့ၣ်လီၤ. ပၢဒီးပၢပှၤပျၢ်ပတၢ်ကမၣ်ခဲလၢာ်ဒီးဒိကနၣ်ပတၢ်ဃ့ဆၢကတီၢ်နၣ်ရံၣ်ခဲအံၤတက့ၢ်. လၢခရံာ်ကစၢ်မံၤအဃိပဃ့နၤလီၤ. တၢ်ဒိၣ်ပပၢ်စီဆှံကစၢ်အိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. အခဲအံၤ ပကလဲၤလၢတၢ်သးဝံၣ်စံးထီၣ်ပတြၢၤကစၢ်, ပကသးဝံၣ်စံးထီၣ်ပတြၢၤသကိးကစၢ်လၢထါသးဝံၣ်တယုၢ်န့ၣ်လီၤ. ပကသးဝံၣ်ဝဲဒၣ် ကမ့ၢ်ဝဲဒၣ်ထါသးဝံၣ်အနီၣ်ဂံၢ် 151, ထါသးဝံၣ်အနီၣ်ဂံၢ်န့ၣ် ကမ့ၢ်ဝဲဒၣ် 151, ယဘၣ်ပလီၢ်ယသး, ယဘၣ်ပလီၢ်ယသး အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်န့ၣ်ဒီး ပကသးဝံၣ်သကိးကိးဆၢဒဲးန့ၣ်တက့ၢ်. ယဘၣ်တိၢ်တၢ်မၤလိာ်, ယဘၣ်ပတြၢၤကစၢ်ယွၤ, ဒ်သိးကထီၣ်ဘၣ်လၢမူခိၣ် မးန့ၣ်လီၤ. အခဲအံၤ ကဖးထီၣ်လံာ်စီဆှံတတီၤ ဒ်တၢ်ကစီၣ်ကဟဲဝဲအသိးန့ၣ်လီၤ. ဖျါဝဲဒၣ်ဖဲလံာ်ဝံမံကၤအဆၢဒိၣ် 6 အဆၢဖိ 8 န့ၣ်လီၤ. မံကၤအဆၢဒိၣ် 6 အဆၢဖိ 8, ပှၤကညီဧၢ, အဝဲဒၣ်ဒုးနဲၣ်တ့ၢ်နတၢ်လၢအဂ့ၤလီၤ. ဒီးမ့တမ့ၢ်ဘၣ်လၢ မ့တမ့ၢ်ဘၣ်အမၢနၤလၢတၢ်တီတၢ်လိၤ, ဒီးအဲၣ်ဒိးတၢ်သးကညီၤ, ဒီးလဲၤတၢ်ဒီးနကစၢ်လၢနသးဆူၣ်န့ၣ်ဘၣ်ဒီး, မ့ၢ်အမၢနၤလၢမနုၤလဲၣ်. ဖးကဒီးအသီတဘျီ, ပှၤကညီဧၢ, အဝဲဒၣ်ဒုးနဲၣ်တ့ၢ်နတၢ်လၢအဂ့ၤလီၤ. ဒီးမ့တမ့ၢ်ဘၣ်အမၢနတၢ်, အမၢနမၤတၢ်တီတၢ်လိၤ, ဒီးအဲၣ်ဒိးတၢ်သးကညီၤ, ဒီးလဲၤတၢ်ဒီးနကစၢ်လၢနသးဆူၣ်န့ၣ်ဘၣ်ဒီး, မ့ၢ်အမၢနၤလၢမနုၤလဲၣ်. မ့ၢ်ဝဲဒၣ်လံာ်စီဆှံတဆၢ လၢတဟါညါအံၤ ပသရၣ်မုၣ်လၢကဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါဃုထၢပာ်ဝဲဒၣ်န့ၣ်လီၤ. တဟါညါအံၤပှၤလၢကဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါန့ၣ် မ့ၢ်ဝဲဒၣ် ပသရၣ်မုၣ်မူအဲၣ်လးဖီန့ၣ်လီၤ. တၢ်ဆၢကတီၢ်လၢအိၣ်လီၤတဲာ်န့ၣ် ပကးလီၤက့ၤလၢပသရၣ်မုၣ်စုပူၤလၢလၢပှဲၤပှဲၤ, ပကအိးထီၣ်ပသးမဲာ်ဒီးပခံန့ၢ်သကိး ကစၢ်ကတိၤတၢ်ဒီးပှၤလၢဟးဒီးဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. အဆိန့ၣ် ပစံးဘျုးစံးဖှိၣ်ဘၣ်ကစၢ်ယွၤအဘျုးအဖှိၣ်ဒိၣ်မး လၢအတၢ်မၤဂ့ၤယၤခဲလၢာ်အဖီခိၣ်လီၤ. ယမ့တမ့ၢ်တၢ်နီတမံၤဘၣ်ဆၣ်န့ၣ် ယွၤသူဒံးယၤလၢအတၢ်ဖံးတၢ်မၤအပူၤအဃိ ယစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးလီၤ. ဒီးအဒိၣ်အါစံးဘျုးဘၣ်စ့ၢ်ကီး ပမိၢ်ခရံာ်တၢ်အိၣ်ဖှိၣ်တဖုအံၤ တၢ်အိၣ်ဖှိၣ်ခိၣ်နၢ်သရၣ်သမါ ဒီးသရၣ်သရၣ်မုၣ်လၢဘၣ်မူဘၣ်ဒါ လၢကဘၣ်ရဲၣ်လီၤကျဲၤလီၤ တၢ်သ့ၣ်တဖၣ်လၢဟ့ၣ်ယၤတၢ်ခွဲးတၢ်ယာ်တၢ်ဆၢကတီၢ် လၢယကစံးကတိၤဘၣ်ယွၤအကလုၢ်ကထါ တၢ်မ့ၢ်တၢ်တီလၢကတီၢ်ဒီးနၣ်ရံၣ်ဒ်သိးအံၤအဃိ စံးဘျုးစံးဖှိၣ်ဘၣ်ကစၢ်ယွၤအဘျုးအဖှိၣ်ဒိၣ်မးလီၤ. ဒီးအဒိၣ်အါသးအိၣ်ဆၢဂ့ၤဆၢဝါဘၣ်စ့ၢ်ကီး ယွၤအပှၤဂီၢ်မုၢ် လၢဘူၣ်သကိးဘါသကိးတၢ်လၢကတီၢ်ဒီးနၣ်ရံၣ်အံၤ လၢလီၢ်ယံၤလီၢ်ဘူးကိးဒံနီၢ်ဂၤဒဲး လၢကအိၣ်ဆူၣ်အိၣ်ချ့ပှဲၤဒီးဂံၢ်ဒီးဘါ လၢနီၢ်ခိဒီးနီၢ်သး, ဒီးယွၤအတၢ်အဲၣ် ယွၤအတၢ်ဆိၣ်ဂ့ၤထူထူတီတီ ကလီၤဘၣ်လၢသုလိၤန့ၣ် မ့ၢ်ယတၢ်ဆၢဂ့ၤလၢကတီၢ်ဒီးနၣ်ရံၣ်အံၤစ့ၢ်ကီးန့ၣ်လီၤ. ကတီၢ်ဒီးနၣ်ရံၣ်အံၤ လံာ်စီဆှံတၢ်ဘၣ်ထွဲလၢပကဟ့ၣ်ဂံၢ်ဟ့ၣ်ဘါလိာ်သကိးလိာ်ပသး ဒီးပကဒုးသ့ၣ်နီၣ်ထီၣ်လိာ်က့ၤပသးန့ၣ် ဒ်ပသရၣ်ပလီၢ်ဆ့ၣ်နီၤဖးဖျါထီၣ်တ့ၢ်ဝဲဒၣ်အသိးလီၤ. ဝံမံကၤအဆၢဒိၣ် 6 အဆၢဖိ 8 န့ၣ်လီၤ. ဝံမံကၤအဆၢဒိၣ် 6 အဆၢဖိ 8 န့ၣ်လီၤ. ဘၣ်ဃးဒီးတၢ်ဂ့ၢ်ဒီးသးအီၣ်တဲတစဲးန့ၣ်လီၤ. ပကထံၣ်ဘၣ်ပှၤအံၣ်စရ့လးဖိသ့ၣ်တဖၣ်လီၤ. ယွၤဃုထၢအီၤလၢအပှၤဂီၢ်မုၢ် ဒ်သိးဒီးကကဲထီၣ်အပှၤအုၣ်သးဆူပှၤကလုာ်ဂၤတဖၣ်အမဲာ်ညါ, ဒီးဒ်သိးဒီးယွၤအလၤကပီၤကအိၣ်ဖျါထီၣ်အဂီၢ်လီၤ. ဘၣ်ဆၣ်န့ၣ် ပကထံၣ်ဘၣ်ပှၤအံၣ်စရ့လးဖိသ့ၣ်တဖၣ်န့ၣ် အါစုအါဘျီန့ၣ် အဝဲသ့ၣ်တဖၣ်န့ၣ် တဒိကနၣ်ဝဲဒၣ်ကစၢ်ယွၤအကလုၢ်ဘၣ်. လုၢ်ဖဲအသး မၤဖဲအသး, ဒီးလီၤရှုလီၤပလ့ၤလၢတၢ်ကလုာ်ကလိၣ်သ့ၣ်တဖၣ်န့ၣ် ပသ့ၣ်ညါဘၣ်ပဝဲစ့ၢ်ကီးန့ၣ်လီၤ. အဃိန့ၣ် ကစၢ်ယွၤဒုးဘၣ်အဝဲသ့ၣ်လၢတၢ်နးတၢ်ဖှီၣ် ခီဖျိလၢဘၣ်ကဲကုၢ်လၢပှၤကလုာ်ဂၤအဖီလာ်စ့ၢ်ကီးန့ၣ်လီၤ. အဃိန့ၣ် ပဝဲကိးဒံနီၢ်ဂၤဒဲးစ့ၢ်ကီးန့ၣ် ယွၤပာ်မူပှၤလၢ ဟီၣ်ခိၣ်တဘ့ၣ်အမဲာ်ဖှံခိၣ်န့ၣ် အိၣ်ဒီးအတၢ်တိာ်ဖးဒိၣ်လၢပဖီခိၣ်, ဒ်သိးဒီးပကအိၣ်မူ ဒီးပကလီၣ်ဖျါထီၣ်အလၤကပီၤအဂီၢ်စ့ၢ်ကီးန့ၣ်လီၤ. ဒီးပကထံၣ်ဘၣ်လၢယွၤအတၢ်အဲၣ်ဒိးလၢပဖီခိၣ်န့ၣ် တမ့ၢ်ဝဲဒၣ်တၢ်အဒိၣ်အမုၢ်, ဒီးတမ့ၢ်ဝဲဒၣ်တၢ်အကီအခဲဘၣ်, မ့ၢ်ဒၣ်တၢ်ယိယိဖိလီၤ. ဘၣ်ဆၣ်ယွၤအတၢ်အဲၣ်ဒိးလၢပဖီခိၣ် မ့မ့ၢ်တၢ်ယိယိဖိဘၣ်ဆၣ်သနာ်က့န့ၣ် ပဝဲသ့ၣ်တဖၣ်န့ၣ် ပမ့ၢ်ဝဲဒၣ် ပှၤဟီၣ်ခိၣ်ဖိအဃိသတးဒီး ပဝဲသ့ၣ်တဖၣ် ပမၤအီၤတလၢတပှဲၤဒီးတတူၢ်ထီၣ်တီၢ်ဘးဘၣ်. ဘၣ်ဆၣ်သနာ်က့န့ၣ် ပကဘၣ်ဂုာ်ကျဲးစၢးအိၣ်မူသကိးအဂ့ၤကတၢၢ် ဒ်ယွၤအတၢ်အဲၣ်ဒိးအသိး, ဒီးပကဘၣ်လီၣ်ဖျါထီၣ် ယွၤအလၤကပီၤလၢပတၢ်အိၣ်မူပူၤ တဂၤလၢပလီၢ်သနၢၣ်ဒၣ်ဝဲန့ၣ် လိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် ကတီၢ်ဒီးနၣ်ရံၣ်န့ၣ် ယပာ်လီၤယဲတၢ်ဂ့ၢ်အခိၣ်တီလၢအမ့ၢ်ဝဲဒၣ် ယွၤအဲၣ်ဒိးလၢပကမၤမနုၤလဲၣ်, ယွၤအဲၣ်ဒိးလၢပကမၤမနုၤလဲၣ်. လၢတၢ်ဂ့ၢ်အဖီခိၣ်န့ၣ် တၢ်နီၤဖးဖိအိၣ်ဝဲဒၣ်သၢဘီန့ၣ်လီၤ. တၢ်နီၤဖးတၢတဘီန့ၣ် ယွၤအဲၣ်ဒိးလၢပကမၤတၢ်လၢတၢ်တီတၢ်လိၤ, ယွၤအဲၣ်ဒိးလၢပကမၤတၢ်လၢတၢ်တီတၢ်လိၤ. ပကထံၣ်ဘၣ်လၢမုၢ်မဆါတနံၤအံၤ ဟီၣ်ခိၣ်တဘ့ၣ်အမဲာ်ဖံးခိၣ်န့ၣ် တၢ်မၤအသးလၢ ပှၤလၢအမၤတၢ်တီတၢ်လိၤသ့ၣ်တဖၣ်န့ၣ် စှၤလီၤဝဲဒၣ်, မ့မ့ၢ်တခီ တၢ်သူၣ်လီသးကွံ ဒီးပှၤလၢအတတီတလိၤသ့ၣ်တဖၣ်န့ၣ် အါထီၣ်ဝဲဒၣ်ကွ့ၢ်ကွ့ၢ်န့ၣ် ပကသ့ၣ်ညါဘၣ်စ့ၢ်ကီးန့ၣ်လီၤ. ဘၣ်ဆၣ်ကတိၤဒိအဆၢဒိၣ် 12 အဆၢဖိ 3 စံးဘၣ်ပှၤလၢ ပှၤတအိၣ်ဂၢၢ်ဆိးကျၢၤဘၣ်လၢတၢ်တတီတလိၤအဃိဘၣ်, မ့မ့ၢ်ပှၤတီပှၤလိၤအဂံၢ်တဟူးတဝးဘၣ်. အဃိသးအိၣ်တဲတၢ်အဒိဖိတခါလီၤ. တဘျီန့ၣ် ပှၤသးစၢ်လၢအိၣ်မူဝဲဒၣ်တီတီလိၤလိၤအိၣ်ဝဲဒၣ်တဂၤလီၤ. သးစၢ်တဂၤအံၤန့ၣ် လၢအနီၢ်ဆံးဆံးလံၤလံၤန့ၣ် အဝဲန့ၣ် ဒိၣ်ထီၣ်ဘၣ်လၢတၢ်ဖှီၣ်တၢ်ယာ်တၢ်ကီတၢ်ခဲအပူၤ, ဘၣ်ဆၣ်အဝဲန့ၣ်အိၣ်ဒီးအတၢ်တိာ်ပာ်အတၢ်ကွၢ်စိလၢအဂ့ၤ, လၢအတၢ်အိၣ်မူပူၤန့ၣ် ကအိၣ်မူတီတီလိၤလိၤ, ဒီးကမၤဂ့ၤမၤစၢၤတၢ်လီၤ. ဒီးအဝဲန့ၣ်တုၤအဒိၣ်ထီၣ်, ဒီးဒ်အတိာ်ပာ်ဝဲအသိးလီၤ, အိၣ်မူတီတီလိၤလိၤ, ဒီးအဝဲဒိၣ်ထီၣ်ဒီး အဝဲအိၣ်ဒီးအတၢ်မၤ, ဒီးအတၢ်မၤန့ၣ်မ့ၢ်ဝဲဒၣ်လၢ တၢ်လဲၤကူလဲၤကၤအ company အတၢ်မၤတခါလီၤ. အဝဲမ့ၢ်ပှၤတဂၤလၢအိၣ်မူတီတီလိၤလိၤ, ဒီးအဲၣ်ပှၤလၢအခိၣ်အဃၢၤအဃိသတးန့ၣ်, ပှၤလၢအမၤသကိးတၢ်ဒီးအီၤသ့ၣ်တဖၣ်န့ၣ် အဲၣ်ဘၣ်အီၤ, ဒီးမၤသကိးတၢ်ဒီးအီၤလၢတၢ်ဃူတၢ်ဖိး တၢ်အဲၣ်တၢ်ကွံအဃိသတးန့ၣ်, တၢ်ဖံးတၢ်မၤသ့ၣ်တဖၣ်န့ၣ် လဲၤထီၣ်လဲၤထီဝဲဒၣ်, ဒီးပကထံၣ်ဘၣ်လၢသးစၢ်တဂၤန့ၣ် အဝဲအမံၤဟူသၣ်ဖျါထီၣ်ဝဲဒၣ်န့ၣ်လီၤ. ဘၣ်ဆၣ်လၢပှၤမၤတၢ်ဖိအကျါန့ၣ် ပှၤလၢအကွၢ်ဝဲဒၣ်သးစၢ်တလိၣ်ဘၣ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ပှၤဒီဖိပၢ်ခံဂၤလၢကွၢ်ဝဲဒၣ်သးစၢ်တလိၣ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. မ့ၢ်လၢဒီဖိပၢ်ခံဂၤန့ၣ် ကွၢ်ဝဲဒၣ် သးစၢ်တဂၤအံၤန့ၣ် တလိၣ်ဘၣ်အဃိသတးဒီး ကွၢ်ဃုဝဲဒၣ်အတၢ်ကမၣ်, ဒ်သိးဒီး ကကွၢ်ဃုဝဲဒၣ်သးစၢ်အတၢ်ကမၣ် ဒ်သိးဒီး ကမၤတံာ်တာ်ဝဲဒၣ်သးစၢ်အတၢ်ဖံးတၢ်မၤလီၤ. ဘၣ်ဆၣ်န့ၣ် ပကထံၣ်ဘၣ်လၢ ဒီဖိပၢ်ခံဂၤန့ၣ် တထံၣ်ဝဲဒၣ်သးစၢ်အတၢ်ကမၣ်ဘၣ်. အဃိသတးန့ၣ် ဒီဖိပၢ်ခံဂၤန့ၣ် ကူၣ်ထီၣ်ဖးလီၤဝဲဒၣ်တၢ်အၢလၢသးစၢ်တဂၤအဖီခိၣ်, ဒီးအဝဲဒၣ်နီၣ်ဟးထီၣ်ကွံာ်ဝဲဒၣ်သးစၢ်လၢအတၢ်ဖံးတၢ်မၤ, ဒီးဟံးန့ၢ်ဝဲဒၣ်သးစၢ်အတၢ်ဖံးတၢ်မၤ, ဒီးဟံးန့ၢ်ဝဲဒၣ်သးစၢ်အဟံၣ်အဃီခဲလၢာ်န့ၣ် ပကထံၣ်ဘၣ်လီၤ. ဒီးပကထံၣ်ဘၣ်လၢပှၤသးစၢ်တဂၤအံၤန့ၣ် လၢဒီဖိပၢ်ခံဂၤအဃိန့ၣ် အတၢ်ဖံးတၢ်မၤ ဒီးအဟံၣ်အဃီမ့ၢ်တအိၣ်လၢၤဘၣ်ဆၣ်သနာ်က့န့ၣ် အဝဲန့ၣ်ဒ်အိၣ်မူတ့ၢ်ဝဲအသိးလီၤ. အိၣ်မူတီတီလိၤလိၤ, ဒီးမ့ၢ်ထံၣ်ပှၤဘၣ်ကီဘၣ်ခဲန့ၣ် ဒ်တၢ်သ့အိၣ်ဒီးအီၤအသိးန့ၣ် မၤစၢၤဝဲလီၤ. အဃိန့ၣ် ပှၤအဲၣ်ဘၣ်အီၤအါမး, ဒီးပှၤသးကညီၤဘၣ်အီၤ, ဒီးပှၤမၤစၢၤက့ၤအီၤ, ဒီးပှၤသးစၢ်တဂၤန့ၣ် ဒိးန့ၢ်ဘၣ်ကဒီး တၢ်ဖံးတၢ်မၤအသီတဘျီ, ဒီးဂုာ်ကျဲးစၢးမၤဝဲကဒီးတၢ်ဖံးတၢ်မၤ, ဒီးအမံၤဟူသၣ်ဖျါထီၣ်ကဒီးအသီတဘျီလီၤ. ဘၣ်ဆၣ်မ့မ့ၢ်လၢပှၤဒီဖိပၢ်ခံဂၤန့ၣ် မ့ၢ်လၢအကူၣ်အၢဒီးဟံးန့ၢ်ဝဲဒၣ်သးစၢ်အတၢ်ဖံးတၢ်မၤ, ဒီးဟံးန့ၢ်ဝဲဒၣ်သးစၢ်အဟံၣ်တဂၤန့ၣ် ပကထံၣ်ဘၣ်လၢ ပၢ်တဂၤန့ၣ် မ့ၢ်လၢသူလၢာ်ဝဲဒၣ်ကျိၣ်စ့သ့ၣ်တဖၣ် လၢတၢ်မူၤတၢ်ဘှီးအဃိဒီး ဒ့ၣ်ကမၢ်သ့ၣ်တဖၣ်န့ၣ် ထီၣ်ဝဲဒၣ်အါမး, ဒီးဖိတဂၤစ့ၢ်ကီးန့ၣ် အဝဲမ့ၢ်လၢလိၣ်ဝဲဒၣ် ပၢ်တဂၤအဒ့ၣ်ကမၢ်တတူၢ်လၢၤအဃိသတးန့ၣ် ပကထံၣ်ဘၣ်လၢဒီဖိပၢ်ခံဂၤန့ၣ် ဘၣ်တၢ်ထၢနုာ်အီၤလၢဃိာ်ပူၤန့ၣ်လီၤ. အဃိဒီး စံးထီၣ်ပတြၢၤ ယုၢ် 1 အဆၢဖိ 6 စံးဘၣ်ပှၤလၢ အဂ့ၢ်ဒ်အံၤ, ယွၤသ့ၣ်ညါပှၤအတီအလိၤအကျဲန့ၣ်လီၤ. မ့မ့ၢ်ပှၤတတီတလိၤဘၣ်အကျဲန့ၣ် ကတုၤလၢတၢ်ဟးဂီၤလီၤ. ဒီးစံးထီၣ်ပတြၢၤ ယုၢ် 34 အဆၢဖိ 19 စ့ၢ်ကီးစံးဘၣ်ပှၤလၢ တၢ်အၢအါမံၤဘၣ်ပှၤအတီအလိၤဘၣ်ဆၣ်ဒီး ယွၤမၤပူၤမၤဖျဲးအီၤလၢတၢ်ခဲလၢာ်န့ၣ်အပူၤလီၤ. ဒီးပကထံၣ်ဘၣ်စ့ၢ်ကီးလၢ 1 မိၤၡ့ အဆၢဒိၣ် 39 အပူၤလီၤ. စီၤယိၤသးဖိ ဘၣ်တၢ်ပှ့ၤက့ၤအီၤလၢစီၤဖိတံဖၣ်, ဒီးစီၤယိၤသးဖိန့ၣ် ဘၣ်တၢ်အဲၣ်အီၤ နာ်န့ၢ်အီၤလၢစီၤဖိတံဖၣ်လီၤ. အဃိသတးဒီး ဖဲလၢသုးခိၣ်စီၤဖိတံဖၣ်ဟးအလီၢ်ခံန့ၣ် ဘၣ်တၢ်အးလီၤဝဲဒၣ် တၢ်ထူးတၢ်တီၤ တၢ်ဖံးတၢ်မၤခဲလၢာ်ခဲဆ့လၢစီၤယိၤသးဖိအစုပူၤန့ၣ်လီၤ. ပကထံၣ်ဘၣ်ဖဲ 1 မိၤၡ့ အဆၢဒိၣ် 39 အဆၢဖိ 6 အပူၤန့ၣ် ပာ်ဖျါစ့ၢ်ကီးန့ၢ်ဝဲပှၤလၢ စီၤယိၤသးဖိန့ၣ် မ့ၢ်ပှၤတဂၤလၢအက့ၢ်အဂီၤဂ့ၤလီၤ. အဃိန့ၣ် သုးခိၣ်စီၤဖိတံဖၣ်အမါစ့ၢ်ကီးန့ၣ် အမဲာ်ဘၣ်ဝဲဒၣ်စီၤယိၤသးဖိစ့ၢ်ကီးန့ၣ်လီၤ. ဒီးပကထံၣ်ဘၣ်လၢသုးခိၣ်စီၤဖိတံဖၣ်ဟးအလီၢ်ခံန့ၣ် သုးခိၣ်စီၤဖိတံဖၣ်အမါန့ၣ် အဝဲဒၣ်လ့ပစီဝဲဒၣ်စီၤယိၤသးဖိန့ၣ် ပကထံၣ်ဘၣ်လီၤ. ဘၣ်ဆၣ်စီၤယိၤသးဖိန့ၣ် အဝဲလၢတၢ်သးတီဒီးအကစၢ် သုးခိၣ်စီၤဖိတံဖၣ်နီၢ်နီၢ်န့ၣ် အဝဲတလီၤဆူတၢ်လ့ပစီအပူၤဘၣ်. မ့မ့ၢ်တခီန့ၣ် အဝဲအိၣ်မူတီတီလိၤလိၤ စီစီဆှံဆှံ သန့ၤသးလၢယွၤအပူၤအဃိသတးန့ၣ် အဝဲမ့ၢ်ဘၣ်ကွၢ်ဆၢၣ်မဲာ်ဝဲဒၣ် တၢ်ကီတၢ်ခဲတၢ်လ့ပစီထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် မၤနၢၤကွံာ်ဝဲဒၣ် တၢ်ကီတၢ်ခဲတၢ်လ့ပစီလၢ ယွၤအစိအကမီၤအလၤကပီၤန့ၣ် ပကထံၣ်ဘၣ်စ့ၢ်ကီးန့ၣ်လီၤ. ဒီးပကထံၣ်ဘၣ်လီၤ. စီၤယိၤသးဖိမ့ၢ်ပှၤတဂၤလၢအိၣ်မူတီတီလိၤလိၤ သန့ၤအသးလၢယွၤအဃိဒီးန့ၣ် လၢခံန့ၣ် အဝဲကဲထီၣ်ဘၣ်ဝဲဒၣ် ကီၢ်အဲၤကူပတူးအစီၤပၤခံဂၤတဂၤန့ၣ် ပကသ့ၣ်ညါစ့ၢ်ကီးန့ၣ်လီၤ. အဃိကတိၤဒိအဆၢဒိၣ် 4 အဆၢဖိ 18 စံးဘၣ်စ့ၢ်ကီးပှၤလၢ မ့မ့ၢ်ပှၤအတီအလိၤအကျဲန့ၣ် မၤသးဒ်မုၢ်တၢ်အကပီၤအသိး, ဒ်ယံာ်ဒ်ကပီၤထီၣ်, ဒ်ယံာ်ဒ်ကပီၤထီၣ် တုၤလၢမုၢ်ထူၣ်အသိးန့ၣ်လီၤ. တၢ်နီၤဖးခံထံၣ်တထံၣ်န့ၣ် ယွၤအဲၣ်ဒိးလၢပကအိၣ်ဒီးသးလၢအသးကညီၤတၢ်, ယွၤအဲၣ်ဒိးလၢပကအိၣ်ဒီးသးလၢအသးကညီၤတၢ်. တၢ်သးကညီၤစံးတၢ်န့ၣ် ပမ့ၢ်ကွၢ်ဝဲဒၣ် ပှၤတဂၤလၢအဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, မ့ၢ်လၢအဘၣ်ကွၢ်ဆၢၣ်မဲာ်ဝဲဒၣ် တၢ်ကီတၢ်ခဲ လိၣ်ဘၣ်တၢ်မၤစၢၤနီၢ်နီၢ်အဃိသတးန့ၣ် ပကွၢ်အီၤ ဒီးပသးကညီၤအီၤ ဒီးပမၤစၢၤအီၤလီၤ. အဃိဒီးပကထံၣ်ဘၣ်ဖဲ မၤတၢ်အဆၢဒိၣ် 9 အဆၢဖိ 36 တုၤလၢ 43 အပူၤန့ၣ် ပကထံၣ်ဘၣ်နီၢ်တပံၤသါအဂ့ၢ်လီၤ. နီၢ်တပံၤသါ မ့ၢ်ပိာ်မုၣ်တဂၤလၢ မၤဂ့ၤမၤစၢၤတၢ် ဒီးဟ့ၣ်သးကညီၤတၢ်လီၤ. အဝဲတမ့ၢ်ပှၤကဲဒိၣ်ဘၣ်. တၢ်လၢအအိၣ်ဒီးအီၤန့ၣ် မ့ၢ်ဒၣ်ထဲထးတဘိလီၤ. ဘၣ်ဆၣ်သနာ်က့န့ၣ် ဖဲအဝဲမ့ၢ်ထံၣ်ဝဲဒၣ် ပှၤဖှီၣ်ဖိယာ်ဖိသ့ၣ်တဖၣ် အဆ့ကၤတအိၣ်ဘၣ်န့ၣ် အဝဲဒၣ်စးန့ၢ်ဝဲဒၣ် ဒီးဟ့ၣ်ကလီဝဲဒၣ်လီၤ. ဒီးမ့ၢ်ထံၣ်ဝဲဒၣ်ပှၤဖှီၣ်ဖိယာ်ဖိသ့ၣ်တဖၣ် အဆ့ကူဆ့ကၤညၣ်ပြဲးန့ၣ် အဝဲစးန့ၢ်က့ၤဝဲဒၣ်လီၤ. တၢ်သ့ၣ်တဖၣ်န့ၣ် ဟဲခီဖျိဝဲဒၣ်လၢ အဝဲအိၣ်ဒီးသးလၢအသးကညီၤတၢ် ဒီးအဲၣ်ဘၣ်ပှၤဖှီၣ်ဖိယာ်ဖိသ့ၣ်တဖၣ်န့ၣ်လီၤ. ဒီးအဝဲမ့ၢ်ပှၤတဂၤလၢအိၣ်ဒီးသးလၢအသးကညီၤတၢ် မၤဂ့ၤမၤစၢၤတၢ်အဃိသတးန့ၣ် ဖဲလၢအဝဲဆူးစါထီၣ်ဒီးသံဝဲဒၣ်အခါန့ၣ် ပကထံၣ်ဘၣ်လၢပှၤဖှီၣ်ဖိယာ်ဖိသ့ၣ်တဖၣ်န့ၣ် ဟီၣ်ဝဲဒၣ်န့ၣ် ပကထံၣ်ဘၣ်လီၤ. အဃိဒီးဘၣ်တၢ်လဲၤကိးဝဲဒၣ်စီၤပ့းတရူး ဒ်သိးဒီးကဟဲမၤမူထီၣ်က့ၤဝဲဒၣ်နီၢ်တပံၤသါလီၤ. ဒီးစီၤပ့းတရူးစ့ၢ်ကီးန့ၣ် ဟဲဒီးထံၣ်ဘၣ်ဝဲဒၣ်ပှၤဖှီၣ်ဖိယာ်ဖိသ့ၣ်တဖၣ် ဟီၣ်ဒိၣ်မးအဃိန့ၣ် သးကညီၤဘၣ်ဝဲဒၣ် ပှၤဖှီၣ်ဖိယာ်ဖိသ့ၣ်တဖၣ် ဒီးမၤမူထီၣ်က့ၤန့ၢ်ဝဲဒၣ် နီၢ်တပံၤသါန့ၣ်လီၤ. အဃိန့ၣ်ပကထံၣ်ဘၣ်လီၤ နီၢ်တပံၤသါ ဖဲလၢအအိၣ်မူအဆၢကတီၢ်န့ၣ် အဝဲအိၣ်ဒီးသးလၢအသးကညီၤတၢ် မၤဂ့ၤမၤစၢၤတၢ်အဃိန့ၣ် သံဘၣ်ဆၣ် ဘၣ်တၢ်မၤမူထီၣ်က့ၤအီၤလီၤ. ဒီးပကထံၣ်ဘၣ်စ့ၢ်ကီး ဖဲလၢလူၤကၣ်အဆၢဒိၣ် 7 အဆၢဖိ 11 တုၤလၢ 17 အပူၤန့ၣ် ပကထံၣ်ဘၣ်ဝဲဒၣ် ကစၢ်ခရံာ် ဒီးအပျဲၢ်အဘီၣ် ဒီးအပှၤဂီၢ်မုၢ်သ့ၣ်တဖၣ် လဲၤဝဲဒၣ်လၢဝ့ၢ်နၤအံၤလီၤ. ဖဲန့ၣ် ဖဲလၢကစၢ်ခရံာ်ဒီးအပျဲၢ်အဘီၣ်ဒီးအပှၤဂီၢ်မုၢ်သ့ၣ်တဖၣ် လဲၤတၢ်ဒီးတုၤဝဲဒၣ်လၢဝ့ၢ်အကျဲစၢၤန့ၣ် ပကထံၣ်ဘၣ်လၢ ပှၤတဖုလၢအကလဲၤခူၣ်လီၤဝဲဒၣ် ပှၤသံ ကစၢ်ခရံာ်ဒီးအပျဲၢ်အဘီၣ်သ့ၣ်တဖၣ်န့ၣ် ထံၣ်ဝဲဒၣ်. ဒီးပကထံၣ်ဘၣ်လၢပှၤသံတဂၤန့ၣ် မ့ၢ်ဝဲဒၣ် မုၣ်ကမဲအဖိခွါထဲတဂၤဧိၤလီၤ. အဃိန့ၣ် မုၣ်ကမဲတဂၤန့ၣ် မ့ၢ်လၢအဖိခွါထဲတဂၤဧိၤ သံသဒၣ်ကွံာ်အီၤအဃိသတးန့ၣ် အဝဲဒၣ်ဟီၣ်ဝဲဒၣ်ဒိၣ်မးလီၤ. ကစၢ်ခရံာ်ထံၣ်ဝဲဒၣ်တၢ်မၤအသးဒ်အံၤအဃိသတးဒီး လူၤကၣ်အဆၢဒိၣ် 7 အဆၢဖိ 14 အပူၤန့ၣ် စံးဝဲဒၣ်လၢ ဒီးကစၢ်ထံၣ်ပိာ်မုၣ်ဒီး သးကညီၤအီၤဒီးစံးဘၣ်အီၤ, ဟီၣ်တဂ့ၤ. ကစၢ်ခရံာ်သးကညီၤဘၣ်ဝဲဒၣ် မုၣ်ကမဲ ဒီးပကထံၣ်ဘၣ်လၢမၤမူထီၣ်က့ၤန့ၢ်ဝဲဒၣ် မုၣ်ကမဲအဖိခွါန့ၣ် ပကထံၣ်ဘၣ်စ့ၢ်ကီးန့ၣ်လီၤ. အဃိသတးဒီး ကစၢ်ခရံာ်န့ၣ် မ့မ့ၢ်ပှၤတဂၤလၢ မ့ၢ်ပှၤတဂၤလၢလၢပှဲၤလၢတၢ်ကိးကပၤဒဲး လၢတၢ်အဲၣ်ဒီးတၢ်သးကညီၤအဃိန့ၣ် ဖဲလၢအဝဲဘၣ်တၢ်ပျၢ်ထီအီၤလၢသ့ၣ်ဖျၢၣ်ထူၣ်စုညါအလိၤအခါန့ၣ် ပိာ်မုၣ်သ့ၣ်တဖၣ်န့ၣ် သးကညီၤဝဲဒၣ်ကစၢ်ခရံာ် ဒီးဟီၣ်ဝဲဒၣ်န့ၣ် ပကသ့ၣ်ညါဘၣ်စ့ၢ်ကီးန့ၣ်လီၤ. အဃိမးသဲအဆၢဒိၣ် 5 အဆၢဖိ 7 စံးဘၣ်ပှၤလၢ ပှၤလၢအသးကညီၤတၢ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကဘၣ်တၢ်သးကညီၤအီၤလီၤ. ဒီးပကနၢ်ဟူဘၣ်စ့ၢ်ကီး သုးခိၣ်နပိၣ်လယၣ်အဂ့ၢ်လီၤ. အဝဲမ့ၢ်ပှၤတဂၤလၢ ဖဲလၢအအိၣ်လၢတၢ်ဒုးပျီပူၤအခါန့ၣ် အဝဲဟ့ၣ်လီၤဝဲဒၣ်တၢ်ကလုၢ်လၢ အပျဲၢ်သ့ၣ်တဖၣ်အအိၣ်, လၢအပျဲၢ်သ့ၣ်တဖၣ်မ့ၢ်ခိးတၢ်န့ၣ် ပှၤလၢအမံခ့တဂၤဂၤန့ၣ် ကဘၣ်တၢ်ဆၢသံအီၤလီၤ. ဒီးပကထံၣ်ဘၣ်လၢဘၣ်တနၤန့ၣ် အဝဲခိးကွၢ်ဝဲဒၣ်အပျဲၢ်သ့ၣ်တဖၣ်လၢအခီၣ်တၢ်သ့ၣ်တဖၣ်, ဒီးလၢအပျဲၢ်အကျါန့ၣ် ပှၤခိးတၢ်အကျါန့ၣ် အပျဲၢ်တဂၤန့ၣ် လၢတၢ်လီၤဘှံးလီၤတီၤဖးဒိၣ်အပူၤန့ၣ် မံဘၣ်အသးလီၤ. ဒီးပကထံၣ်ဘၣ်လၢသုးခိၣ်နပိၤလံယၣ်န့ၣ် အဝဲလဲၤလၢအပျဲၢ်လၢအမံဘၣ်အသးတဂၤန့ၣ်အလီၢ်, ဒီးဟံးထီၣ်ဝဲဒၣ်အပျဲၢ်အကျိ, ဒီးအိၣ်ခိးက့ၤတၢ်လၢအပျဲၢ်အလီၢ်န့ၣ် ပကထံၣ်ဘၣ်စ့ၢ်ကီးန့ၣ်လီၤ. ဒီးအိၣ်တတီၤဒီးအပျဲၢ်တဂၤန့ၣ် အပျဲၢ်လၢအမံဘၣ်အသးတဂၤန့ၣ် ဖုသ့ၣ်နီၣ်ထီၣ်လီၤ. ဖုသ့ၣ်နီၣ်ထီၣ်ဒီးအပျဲၢ်တဂၤန့ၣ် ထံၣ်ဝဲဒၣ်တၢ်မၤအသးလၢ သုးခိၣ်န့ၣ် ဟဲဒီးအိၣ်ခိးတၢ်လၢအလီၢ်အခါန့ၣ် အဝဲထံၣ်ဝဲဒၣ်တၢ်မၤအသးဒ်န့ၣ်ဒီး အဝဲပျံၤတၢ်ဖုးတၢ်ဒိၣ်မး ဒီးကနိးကစူၣ်ဘၣ်မၤအသးလီၤ. ဘၣ်ဆၣ်သုးခိၣ်နပိၤလံယၣ်န့ၣ် လၢတၢ်သးကညီၤဘၣ်အပျဲၢ်, ဒီးဟ့ၣ်လီၤက့ၤဝဲဒၣ်အပျဲၢ်အကျိ, ဒီးမၢဝဲဒၣ်အပျဲၢ်ခီကဒီးက့ၤတၢ်လီၤ. ပကထံၣ်ဘၣ်လၢသုးခိၣ်နပိၤလံယၣ် မ့ၢ်ပှၤတဂၤလၢအိၣ်ဒီးသးလၢအဒိသူၣ်ဒိသး, ဒီးသးလၢအသးကညီၤတၢ်အဃိန့ၣ်, ဖဲလၢအဝဲအိၣ်လၢတၢ်ဒုးပူၤတဘျီလၢ်လၢ်န့ၣ် မၤနၢၤတၢ်န့ၣ် ပကသ့ၣ်ညါဘၣ်စ့ၢ်ကီးန့ၣ်လီၤ. အဃိန့ၣ် ကတိၢ်ဒိအဆၢဒိၣ် 19 အဆၢဖိ 17 စံးဘၣ်ပှၤလၢ ပှၤလၢအသးကညီၤပှၤဖှီၣ်ဖိယာ်ဖိန့ၣ် တူၢ်လိာ်တၢ်လၢယွၤလီၤ. ဒီးတၢ်လၢအမၤဂ့ၤတၢ်န့ၣ် ယွၤကဟ့ၣ်ကၣ်အီၤလီၤ. အဃိန့ၣ် ပဝဲလၢပအိၣ်မူလၢဟီၣ်ခိၣ်တဘ့ၣ်အမဲာ်ဖံးခိၣ်စ့ၢ်ကီးန့ၣ် ယွၤဘၣ်အသးလၢ ပကပာ်ဖှိၣ်ပတၢ်လုၢ်ဒိၣ်ပှ့ၤဒိၣ်လၢမူခိၣ် ခီဖျိပတၢ်သးကညီၤတၢ်စ့ၢ်ကီးန့ၣ်လီၤ. တၢ်နီၤဖးသၢဘီတဘီန့ၣ် ယွၤအဲၣ်ဒိးလၢပကလဲၤတၢ်ဒီးအီၤလၢတၢ်သးစူၤအပူၤ, ယွၤအဲၣ်ဒိးလၢပကလဲၤတၢ်ဒီးအီၤလၢတၢ်သးစူၤအပူၤ. လၢသးအတၤသၣ်ခွံဖျၢၣ်အကျါန့ၣ် တၢ်သူၣ်စူၤသးစူၤစ့ၢ်ကီး မ့ၢ်ဝဲဒၣ်သးအတၤသၣ်တဖျၢၣ်န့ၣ် ပကသ့ၣ်ညါဘၣ်စ့ၢ်ကီးန့ၣ်လီၤ. အဃိ ဘၣ်ဃးဒီးတၢ်သူၣ်စူၤသးစူၤန့ၣ် ပကဘၣ်ဂုာ်ကျဲးစၢးဟံးဃာ်အီၤသပှၢ်ပှၢ် လၢပတၢ်အိၣ်မူပတၢ်လဲၤခီဖျိအပူၤစ့ၢ်ကီးန့ၣ်လီၤ. အဃိပကထံၣ်ဘၣ်ဖဲ 4 မိၤၡ့အဆၢဒိၣ် 12 အဆၢဖိ 3 အပူၤန့ၣ် ပာ်ဖျါန့ၢ်ပှၤလၢ စီၤမိၤၡ့တဂၤန့ၣ် အသးစူၤန့ၢ်ကယဲၢ်ပှၤဟီၣ်ခိၣ်ဖိခဲလၢာ်တက့ၢ်လီၤ. ပကထံၣ်ဘၣ်စီၤမိၤၡ့လီၤ. လၢလံာ်စီဆှံပူၤန့ၣ် ပထံၣ်ဘၣ်အီၤရှဲရှဲ, ဒီးဘၣ်တၢ်ပာ်ပနီၣ်အီၤလၢအမ့ၢ်ဝဲဒၣ် ပှၤအသးစူၤကတၢၢ်တဂၤလီၤ. စီၤမိၤၡ့အတၢ်အိၣ်မူ အတၢ်လဲၤတၢ်ဒီးယွၤလၢတၢ်သးစူၤအပူၤန့ၣ် ဖျါဝဲဒၣ်ဖျိဖျိဖျါဖျါ, စးထီၣ်ဖဲ 2 မိၤၡ့အဆၢဒိၣ် 7 တုၤလၢ 2 မိၤၡ့အဆၢဒိၣ် 11 အပူၤန့ၣ် စီၤမိၤၡ့လဲၤထုးထီၣ်ဝဲဒၣ်ယွၤအပှၤဂီၢ်မုၢ် အံၣ်စရ့လးဖိသ့ၣ်တဖၣ်လၢ စီၤပၤဖၤရိၤအစုပူၤလီၤ. ဒီးပကထံၣ်ဘၣ်လီၤ စီၤမိၤၡ့အတၢ်လဲၤထုးထီၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်လၢစီၤပၤဖၤရိၤအစုပူၤန့ၣ် စီၤပၤဖၤရိၤတပျဲလီၤကွံာ်ဝဲဒၣ် ပှၤအံၣ်စရ့လးဖိတဘျီဃီဘၣ်. ဖဲန့ၣ်စီၤမိၤၡ့န့ၣ် ဘၣ်မၤဝဲဒၣ်တၢ်လီၤလးတခါဘၣ်တခါ လၢယွၤမၢအီၤသ့ၣ်တဖၣ် လၢတၢ်သးစူၤနီၢ်နီၢ်အပူၤဝံၤမးဒီး စီၤပၤဖၤရိၤန့ၣ် ပျဲလီၤကွံာ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်န့ၣ် ပကသ့ၣ်ညါဘၣ်စ့ၢ်ကီးန့ၣ်လီၤ. ဒီးစီၤမိၤၡ့အတၢ်ကွၢ်ဆၢၣ်မဲာ်န့ၣ် တကတၢၢ်ဖဲန့ၣ်ဘၣ်. အတၢ်လဲၤထုးထီၣ်ဝဲဒၣ် ယွၤအပှၤဂီၢ်မုၢ် အံၣ်စရ့လးဖိသ့ၣ်တဖၣ်ဝံၤဒီး ကဘၣ်ဆှၢကဒီးဝဲဒၣ်လၢ ကီၢ်တၢ်စံးပာ်လၢအပှဲၤဝဲဒီးတၢ်နုၢ်ထံဒီးကနဲစီတဘ့ၣ်အပူၤစ့ၢ်ကီးန့ၣ်လီၤ. လၢအတၢ်ဆှၢပှၤအံၣ်စရ့လးဖိ လၢကီၢ်တၢ်စံးပာ်န့ၣ် အဝဲဘၣ်ဟးဝ့ၤဝီၤစ့ၢ်ကီးဝဲဒၣ်လၢ ပှၢ်မုၢ်ကနၢပူၤအနံၣ် 40 စ့ၢ်ကီးန့ၣ်လီၤ. စီၤမိၤၡ့လၢအတၢ်ဆှၢဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် ဒီးဟးဝ့ၤဝီၤဝဲဒၣ်လၢ ပှၢ်မုၢ်ကနၢပူၤန့ၣ် ဘၣ်လဲၤခီဖျိ ဘၣ်ကွၢ်ဆၢၣ်မဲာ်ဝဲဒၣ်လၢ ယွၤအပှၤဂီၢ်မုၢ်ပှၤအံၣ်စရ့လးဖိသ့ၣ်တဖၣ်န့ၣ် ပာ်ဒ့ၣ်ပာ်ကမၣ်အီၤ, ဒီးတဒိကနၣ်အကလုၢ်ဘၣ်, ဒီးကဒူးကဒ့ၣ်တၢ်လၢအလိၣ်အါမးန့ၣ် ပကထံၣ်ဘၣ်စ့ၢ်ကီးန့ၣ်လီၤ. ဘၣ်ဆၣ် စီၤမိၤၡ့လၢတၢ်သးစူၤအပူၤန့ၣ် ဆှၢပှၤအံၣ်စရ့လးဖိသ့ၣ်တဖၣ် တုၤလၢအသးသမူတၢ်လၢတၢ်ပှဲၤတစုပူၤန့ၣ် ပကသ့ၣ်ညါဘၣ်စ့ၢ်ကီးန့ၣ်လီၤ. ဒီးပကထံၣ်ဘၣ်စ့ၢ်ကီးလၢ လံာ်စီဆှံအသီတကတြူၢ်ပူၤလီၤ. ပှၤလၢအလဲၤတၢ်ဒီးယွၤလၢတၢ်သးစူၤ တုၤလၢသးသမူအတၢ်လၢတၢ်ပှဲၤတစုန့ၣ် မ့ၢ်ဝဲဒၣ်စီၤပီလူးလီၤ. စီၤပီလူးစ့ၢ်ကီး ပမ့ၢ်ကွၢ်အတၢ်အိၣ်မူ ဖဲမၤတၢ်အဆၢဒိၣ် 9 အပူၤန့ၣ် စးထီၣ်ဖဲလၢအသးလဲလိာ်လၢဒၤမ့းစ့းအကျဲအကတီၢ်န့ၣ် အဝဲ အတၢ်စိာ်ခရံာ်အတၢ်သးခုကစီၣ်စ့ၢ်ကီးစးထီၣ်ဖဲန့ၣ်လီၤ. အဝဲစးထီၣ်လၢအစိာ်ဝဲဒၣ်ခရံာ်အတၢ်သးခုကစီၣ်န့ၣ် ပကထံၣ်ဘၣ်လၢဘၣ်လဲၤခီဖျိဝဲဒၣ်တၢ်ကီတၢ်ခဲအါမးလီၤ. အတၢ်လဲၤခီဖျိသ့ၣ်တဖၣ်န့ၣ် ဘၣ်တၢ်ဒိအီၣ်တီၢ်အီၤ, ဒီးဘၣ်တၢ်ကွံာ်အီၤလၢလၢၢ်, ဒီးဘၣ်လီၢ်ဘၣ်လၢဃိာ်ပူၤတဘျီဘၣ်တဘျီ, ဒီးဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ ဘူးတ့ၢ်မးလၢအသးသမူကလီၤမၢ်န့ၣ် အိၣ်စ့ၢ်ကီးဝဲဒၣ်န့ၣ် ပကထံၣ်ဘၣ်လၢ 1 ကရံၣ်သူးအဆၢဒိၣ် 12 အဆၢဖိ 23 တုၤလၢ 30 အပူၤန့ၣ် ပာ်ဖျါန့ၢ်ပှၤ စီၤပီလူးအတၢ်တူၢ်ဘၣ်လၢလၢပှဲၤပှဲၤန့ၣ်လီၤ. ဘၣ်ဆၣ်န့ၣ် စီၤပီလူးန့ၣ် အသးတဟးဂီၤနီတဘျီဘၣ်, ဒီးတကအုကစွါစ့ၢ်ကီးဘၣ်, လၢတၢ်အဲၣ်ဘၣ်ခရံာ်အတၢ်သးခုကစီၣ်နီၢ်နီၢ် လၢတၢ်သးစူၤအပူၤန့ၣ် အဝဲမၤဝဲအဂ့ၤကတၢၢ် တုၤတၢ်လၢတၢ်ပှဲၤတစုန့ၣ် ပကထံၣ်ဘၣ်စ့ၢ်ကီးန့ၣ်လီၤ. အဃိန့ၣ် ပကထံၣ်ဘၣ် 1 ပ့းတရူးအဆၢဒိၣ် 2 အဆၢဖိ 20 စံးဘၣ်ပှၤလၢ သုမ့ၢ်တူၢ်တၢ်ဒိတၢ်တီၢ်သုလၢသုကြၢးတူၢ်ဝဲ, မ့ၢ်လၢသုမၤကမၣ်တၢ်အဃိန့ၣ် တၢ်ဘျုးမနုၤအိၣ်န့ၣ်လဲၣ်. ဘၣ်ဆၣ်ဒီးသုမ့ၢ်တူၢ်တၢ်နးတၢ်ဖှီၣ်လၢတၢ်သးစူၤအပူၤ, ဖဲသုမၤတၢ်အဘၣ်အခါဒၣ်လဲာ်န့ၣ် ကစၢ်ယွၤကဆိၣ်ဂ့ၤသုလၢတၢ်အံၤအဃိလီၤ. ဒီးပကနၢ်ဟူဘၣ်စ့ၢ်ကီး ပှၤမံၤဟူသၣ်ဖျါ Thomas Edison အဂ့ၢ်စ့ၢ်ကီးန့ၣ်လီၤ. Thomas Edison မ့ၢ်ပှၤတဂၤလၢအခိၣ်နူာ်ဃၢလီၤ. လၢအထီၣ်ကၠိအခါန့ၣ် မ့ၢ်လၢအခိၣ်နူာ်ဃၢဒိၣ်မးအဃိန့ၣ် တုၤဒၣ်လဲာ် ကၠိခိၣ်ဒီးကၠိကမံးတံာ်သ့ၣ်တဖၣ်န့ၣ် ကိးထီၣ်ဝဲဒၣ်အမိၢ် ဒီးထုးထီၣ်ကွံာ်ဝဲဒၣ် Thomas Edison လၢကၠိန့ၣ် ပကသ့ၣ်ညါဘၣ်စ့ၢ်ကီးန့ၣ်လီၤ. ဒီးအဝဲမ့မ့ၢ်ပှၤတဂၤလၢအခိၣ်နူာ်ဃၢ, ဒီးမ့မ့ၢ်ပှၤတဂၤလၢ ဘၣ်တၢ်ထုးထီၣ်ကွံာ်အီၤလၢကၠိ, ဘၣ်ဆၣ်သနာ်က့န့ၣ် အဝဲတမ့ၢ်ပှၤတဂၤလၢ အိၣ်ကၢၣ်အိၣ်ကျူ ဒီးတ့ၢ်စၢ်လီၤအနီၣ်ထိၣ်တဂၤဘၣ်. မ့မ့ၢ်တခီန့ၣ် Thomas Edison န့ၣ် လၢတၢ်သးစူၤအပူၤ မ့ၢ်လဲၤခီဖျိဘၣ်တၢ်ကီတၢ်ခဲအက့ၢ်အဂီၤဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် ဂုာ်ကျဲးစၢးဝဲဒၣ်သပှၢ်ပှၢ် ဒ်တၢ်သ့အိၣ်ဒီးအီၤအသိးအဃိန့ၣ် အဝဲန့ၣ် လၢခံန့ၣ်ကဲထီၣ်ဘၣ်ဝဲဒၣ် ပှၤလၢအဒုးအိၣ်ထီၣ်ဝဲဒၣ် လီမဲာ်အူတဂၤ ဒီးဘၣ်တၢ်သ့ၣ်ညါအီၤလၢဟီၣ်ခိၣ်ဒီဘ့ၣ်ညါတုၤလၢမုၢ်မဆါတနံၤအံၤ ပကသ့ၣ်ညါစ့ၢ်ကီးန့ၣ်လီၤ. မ့ၢ်လၢ Thomas Edison အတၢ်သးစူၤအဃိန့ၣ် ပဝဲသ့ၣ်တဖၣ်စ့ၢ်ကီး ပသူဘၣ်လီမဲာ်အူလၢမုၢ်မဆါတနံၤအံၤစ့ၢ်ကီးန့ၣ်လီၤ. အဃိမးသဲအဆၢဒိၣ် 5 အဆၢဖိ 5 စံးဘၣ်ပှၤလၢ ပှၤလၢအသးစူၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကန့ၢ်ဘၣ်သါထံဧိၤကီၢ်ဧိၤလီၤ. ဒီးကတိၤဒိအဆၢဒိၣ် 22 အဆၢဖိ 4 စ့ၢ်ကီးစံးဘၣ်ပှၤလၢ တၢ်သူၣ်စူၤသးစူၤဒီးတၢ်ပျံၤယွၤန့ၣ် အကတၢၢ်မ့ၢ်တၢ်ထူးတၢ်တီၤ, တၢ်လၤကပီၤ ဒီးတၢ်မူန့ၣ်လီၤ. အဃိတၢ်ကတိၤလၢခံန့ၣ် ယသးအိၣ်တဲဒ်အံၤလီၤ. ဒ်တၢ်နီၤဖးသၢဘီ စံးဘၣ်ပှၤလၢ ယွၤအဲၣ်ဒိးလၢပကအိၣ်ဒီးတၢ်တီတၢ်လိၤ, တၢ်သးကညီၤ, ဒီးပကလဲၤတၢ်ဒီးအီၤလၢတၢ်သးစူၤအပူၤအသိးန့ၣ်, မ့ၢ်ဒၣ်တၢ်လၢမုၢ်မဆါတနံၤအံၤန့ၣ် မ့ၢ်တၢ်လိၣ်နီၢ်နီၢ်လၢပဝဲပှၤစူၢ်က့ၤနာ်က့ၤယွၤ ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ် ပကမူ ဒီးပကလီၣ်ဖျါထီၣ်ယွၤအလၤကပီၤအဂီၢ်စ့ၢ်ကီးန့ၣ်လီၤ. ဒီးတကးဒံးဘၣ် ပမ့မ့ၢ်ပှၤသ့ၣ်တဖၣ်လၢ ဂုာ်ကျဲးစၢးအိၣ်မူလၢယွၤအတၢ်အဲၣ်ဒိးသၢမံၤအံၤအပူၤစ့ၢ်ကီးန့ၣ်, ပကဒိးန့ၢ်ဘၣ်တၢ်ဆိၣ်ဂ့ၤဟဲခီဖျိလၢယွၤ ထူးထူးတီၤတီၤစ့ၢ်ကီးန့ၣ် ပသမၢအလီၢ်တအိၣ်ဘၣ်စ့ၢ်ကီးန့ၣ်လီၤ. အဃိန့ၣ် ကမၤကတၢၢ်တၢ်ကစီၣ်လၢလံာ်စီဆှံတဆၢန့ၣ်လီၤ. ယိၤဟၣ်အဆၢဒိၣ် 14 အဆၢဖိ 21, ပှၤလၢအအိၣ်ဒီးယတၢ်မၤလိာ် ဒီးတိၢ်န့ၢ်ဝဲန့ၣ် အဝဲဒၣ်မ့ၢ်ပှၤလၢအအဲၣ်ယၤလီၤ. ဒီးပှၤလၢအအဲၣ်ယၤန့ၣ် ယပၢ်အဲၣ်အီၤ, ဒီးယဲဒၣ်အံၤ ယကအဲၣ်အီၤ, ဒီးယကဒုးနဲၣ်ယသးလၢအီၤလီၤ. မ်ကစၢ်ယွၤကဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပဝဲကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပသရၣ်မုၣ်လၢတဟါညါအံၤ ဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါန့ၣ်လီၤ. အခဲအံၤပကလဲၤလၢတၢ်ထၢဖှိၣ်န့ၣ်လီၤ. ဖဲန့ၣ်အခါန့ၣ် ပကနၢ်ဟူဘၣ်တၢ်သးဝံၣ်တယုၢ် အဆိန့ၣ် ပကလုၢ်ထီၣ်ပတိၢ်မၤဘူၣ်. ပၢ်စီဆှံယွၤဧၢ, စံးဘျုးဘၣ်နဘျုးနဖှိၣ်ဒိၣ်မးလၢမုၢ်တဟါညါအံၤ, နဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်လၢပကဘူၣ်သကိးဘါသကိးဘၣ်နၤ လၢတၢ်လီၢ်စီဆှံပူၤမ့ၢ်ဂ့ၤ, လၢကလံၤကျါမ့ၢ်ဂ့ၤအဃိန့ၣ်ဒီး တၢ်ဘျုးဒိၣ်မးန့ၣ်လီၤ. လၢပဝဲသ့ၣ်တဖၣ် ပဟဲထီၣ်လၢနခီၣ်ထံးမဲာ်ညါ စှၤဒံစှၤဂၤ ပတဟဲကလီဘၣ်, ပဟဲစိာ်က့ၤတၢ်မၤဘူၣ်လၢပက့ၤဆၢက့ၤကစၢ်လီၤ. ကစၢ်ကသ့ဝဲမၤကဆှီဒီးသူၣ်လၢ်ဘၣ်အီၤလၢဘီမုၢ်တၢ်ဒိၣ်ထီၣ်လဲၤထီၣ်အဂီၢ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ်စုဖိလၢအံၤတၢ်ကိးခီန့ၣ် ကဘၣ်ဘျုးဘၣ်ဆိၣ်ဂ့ၤအါဒိၣ်န့ၢ်ဒံးအလီၢ်, ဒ်န့ၣ်အသိးဆူတၢ်ဖံးတၢ်မၤလၢမၤဝဲထံၣ်ဒီးမၤဝဲတမံၤဒီးကိးမံၤဒဲး ကဘၣ်ဘျုးဘၣ်ဆိၣ်ဂ့ၤလၢကစၢ်, ဒီးကဟ့ၣ်ဒီးမၤဘူၣ်ဘၣ်ဒံးကစၢ်အဆၣ်တဖၣ် ဆၣ်တၢ်မုၢ်ခါဆူညါကသ့အဂီၢ် ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးအဝဲသ့ၣ်တဖၣ် လၢတၢ်မၤဘူၣ်ဖီခိၣ် သုတသးမံထွဲတဂ့ၤ မ့ၢ်တခီ တၢ်သ့အိၣ်ဒီးအီၤ တၢ်လၢ်လၢအိၣ်ဒီး တၢ်လၢအိၣ်ဒီးတမံၤဒီးကိးအမံၤဒဲး နကဟ့ၣ်ဆၢက့ၤကစၢ်လၢအဂ့ၤကတၢၢ် ကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤန့ၣ်တက့ၢ်. ဒ်န့ၣ်အသိး တၢ်မၤဘူၣ်ကျိၤကျဲသ့ၣ်တဖၣ်လၢတၢ်ကသူအီၤစွဲအီၤတမံၤဒီးကိးမံၤဒဲး နကဆိၣ်ဂ့ၤဒီးဟ့ၣ်ကူၣ်ဟ့ၣ်ဖးစ့ၢ်ကီးန့ၣ်တက့ၢ်. ပအးလီၤက့ၤတၢ်ခဲလၢာ်လၢကစၢ်စုပူၤဒီး ပလုၢ်ထီၣ်က့ၤပတိၢ်မၤဘူၣ်အံၤန့ၣ်လီၤ. လၢခရံာ်ကစၢ်မံၤအဃိပဃ့နၤလီၤ. တၢ်ဒိၣ်ပပၢ်စီဆှံကစၢ်အိၣ်လၢမူခိၣ်ဧၢ, အၤမ့ၣ်. မ့ၢ်တၢ်လီၤပျံၤလီၤမၢ်ယိာ်ဝဲလၢပဂီၢ်, သးသမူကလံၤလၢပီၢ်စှဲၤဟူးဝးဝဲ, ပတၢ်မုၢ်လၢ်လၢဟီၣ်ခိၣ် ဂၢၢ်ကျၢၤဘၣ်ကသ့ဧါ. သးသမူကလံၤလၢပီၢ် မ့ၢ်စၢၤစိၤဘၣ်ဆၣ်, ဟီၣ်ခိၣ်မ့ၢ်လၢတရံးတမှံဟးဂီၤဘၣ်ဆၣ်, ခရံာ်မ့ၢ်ဟီၣ်ခိၣ်တၢ်မုၢ်လၢ် တၢ်မုၢ်ကစၢ် ထီဘိကရၢဃာ်က့ၤပှၤလၢအကဒုးဖီလာ်. ဟီၣ်ခိၣ်တၢ်ကွၢ်ဆၢၣ်မဲာ်မ့ၢ်အၢမ့ၢ်သီဘၣ်ဆၣ်, ဟီၣ်ခိၣ်မ့ၢ်လၢတရံးဟးဂီၤဘၣ်ဆၣ်, ပတၢ်မုၢ်လၢ် တၢ်မုၢ်လၢ်တဟးဂီၤဘၣ်. သ့ၣ်ညါလၢခရံာ်မ့ၢ် ကစၢ်လၢအိၣ်ခိးက့ၤပှၤ, ဟ့ၣ်ပှၤတၢ်မူ, ပတၢ်မုၢ်လၢ်, တၢ်မုၢ်လၢ်မ့ၢ်ခရံာ်ကစၢ်. ဟီၣ်ခိၣ်တၢ်ကွၢ်ဆၢၣ်မဲာ်မ့ၢ်အီၣ်မ့ၢ်သီဘၣ်ဆၣ်, ဟီၣ်ခိၣ်မ့ၢ်လ့တရံးဟးဂီၤဘၣ်ဆၣ်, ပတၢ်မုၢ်လၢ်, တၢ်မုၢ်လၢ်တဟးဂီၤဘၣ်. သ့ၣ်ညါလၢခရံာ်မ့ၢ်ကစၢ်လၢအိၣ်ခိးက့ၤပှၤ, ဟ့ၣ်ပှၤတၢ်မူ, ပတၢ်မုၢ်လၢ်, တၢ်မုၢ်လၢ်မ့ၢ်ခရံာ်ကစၢ်. ပတၢ်မုၢ်လၢ်, တၢ်မုၢ်လၢ်မ့ၢ်ခရံာ်ကစၢ်. ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မးလၢမုၢ်တဟါညါအံၤန့ၣ်လီၤ. ကစၢ်အိၣ်ဒီးပှၤလၢပတၢ်ဘူၣ်တၢ်ဘါအပူၤ, ဒ်န့ၣ်အသိးတဟါညါအံၤလီၤ. ပစံးဘျုးဘၣ်က့ၤပသရၣ်မုၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါဒီးပှၤလၢမၤသကိးတၢ်တဂၤဒီးကိးဒံနီၢ်ဂၤဒဲး, ဒီးတနံၤညါအံၤပအိၣ်ဒီးတၢ်ထုကဖၣ်တနံၤလီၤ. စးထီၣ်လၢဂီၤခီ 7 နၣ်ရံၣ်ဒီးတုၤလၢဟါခီ 7 နၣ်ရံၣ်, အခဲအံၤဒုးဟံၣ်ဖိဃီဖိသ့ၣ်တဖၣ်ကနုာ်လီၤသကိးတၢ်ထုကဖၣ်အဆၢကတီၢ်လီၤ. အဃိန့ၣ်ဒီးပစံးဘျုးဘၣ်က့ၤဟံၣ်ဖိဃီဖိတဒူၣ် ဒီးကိးဒူၣ်ကိးထၢဒဲး ပှၤကိးဒံနီၢ်ဂၤဒဲး လၢနုာ်လီၤသကိးတၢ်ထုကဖၣ်တနံၤ လၢတနံၤညါအံၤတဂၤဒီးကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးနွံလၢကဟဲပှၤလၢခံန့ၢ်ပှၤတၢ်ဆၢကတီၢ် လၢဟါဆၢကတီၢ်ဒ်အံၤန့ၣ် မုၢ်သၢနံၤဟါဆၢကတီၢ်န့ၣ် ပှၤပၢၤလီၢ်ဆ့ၣ်နီၤန့ၣ် ကမ့ၢ်ဒၣ်ယနီၢ်ကစၢ်ဒၣ်ယဲလီၤ. ကစၢ်ကလုၢ်ကထါကမ့ၢ်ဝဲဒၣ်ပမၤမံၤသရၣ်မုၣ်အါမုၣ်, ဒီးတၢ်ထုကဖၣ်လၢပှဲၤန့ၣ်ကမ့ၢ်ဝဲဒၣ်ပသရၣ်မုၣ်ဟဲဆၢန့ၣ်လီၤ. အဃိန့ၣ်ဒီး နွံလၢကဟဲ ဆၢကတီၢ်နၣ်ရံၣ်ခဲအံၤ ဒ်မုၢ်သၢနံၤနွံဖးဖီတၢ်ဘါစ့ၢ်ကီး ပကွဲမုာ်ဘၣ်က့ၤယွၤပှၤဂီၢ်မုၢ်တဂၤဒီးကိးဒံနီၢ်ဂၤဒဲးန့ၣ်လီၤ. ဒ်န့ၣ်အသိးလီၤ. ခဲမုၢ်ဆ့ၣ်ဟါခီ မုၢ်လွံၢ်နံၤဟါခီအိၣ်စ့ၢ်ကီးဒီး တၢ်မၤလိကစၢ်ယွၤကလုၢ်ကထါ Bible study လီၤ. အဃိန့ၣ်ဒီး ပဝဲယွၤပှၤဂီၢ်မုၢ်တဂၤဒီးကိးဒံနီၢ်ဂၤဒဲး ပကပာ်သူၣ်ပာ်သး ဒီးခဲမုၢ်ဆ့ၣ်ဟါခီ 4 နၣ်ရံၣ်တခီဆၢကတီၢ် ပကမၤလိသကိးကစၢ်ယွၤကလုၢ်ကထါန့ၣ်မ့ၢ်ဝဲဒၣ် တဟါညါအံၤပတၢ်ဘိးဘၣ်သ့ၣ်ညါန့ၣ်လီၤ. ဒီးပတၢ်ထုကဖၣ်ဝ့ၢ်ကျိၤန့ၣ် တဟါညါအံၤ ပကသ့ၣ်နီၣ်ဘၣ်ပသရၣ်ဒိၣ်နီၢ်ကစၢ်ဒၣ်ဝဲ တၢ်ကိၢ်ထီၣ်အီၤ ဒီးအိၣ်လၢလီၢ်မံခိၣ်မၤတကဲ အဃိန့ၣ်ဒီး ပကသ့ၣ်နီၣ်ဘၣ်က့ၤပသရၣ်ဒိၣ်နီၢ်ကစၢ်ဒၣ်ဝဲလၢတၢ်ထုကဖၣ် ဒီး ပဖံဖံစ့ၢ်ကီးအဝဲ မၤဝဲတကဲကဲၣ်ဆိးဒံးဘၣ်. အဃိန့ၣ် ပကသ့ၣ်နီၣ်ဘၣ်လၢတၢ်ထုကဖၣ်ဒီးပှၤလၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ ဆၢခဲအံၤန့ၣ်ဒီး ပသ့ၣ်ညါဘၣ်လၢပကွၢ်လၢပခိၣ်ပဃၢၤတၢ်လီၢ်အါပူၤအါတီၤပှၤလၢ အိၣ်လၢ တၢ်ဆူးတၢ်ဆါအပူၤအိၣ်အါဒံအါဂၤအဃိန့ၣ်ဒီး ပကသ့ၣ်နီၣ်ဘၣ်က့ၤပှၤလၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်တဖၣ်တဂၤဒီးကိးဒံနီၢ်ဂၤဒဲး ဒီးပှၤလၢဘၣ်ဃ့ၢ်မှံဟးဖျိး ခဲအံၤတၢ်ဆူးတၢ်ဆါန့ၣ်ဒီး တနီၤဘၣ်ဃ့ၢ်မှံဟးဖျိးတၢ်ကီတၢ်ခဲဒိၣ်မးန့ၣ်လီၤ. ပကသ့ၣ်နီၣ်အဝဲသ့ၣ်တဖၣ်လၢတၢ်ထုကဖၣ် ဒီးပထံတဘ့ၣ်ကီၢ်တဘ့ၣ်ညါအံၤ ဘၣ်ကွၢ်ဆၢၣ်မဲာ် ဒီးတၢ်ကွၢ်ဆၢၣ်မဲာ်ဝဲအံၤ ကပူၤဖျဲးက့ၤလၢအဆိလၢအချ့ ဒီးတၢ်ခဲလၢာ်ခဲဆ့ကဘၣ်လီၤဘၣ်စးက့ၤသးအဂီၢ်န့ၣ် ပကဘါထုကဖၣ်သကိးလၢတဟါညါအံၤစ့ၢ်ကီးန့ၣ်လီၤ. တဟါညါအံၤပှၤလၢကဆှၢပှၤလၢတၢ်ထုကဖၣ် ကမ့ၢ်ဝဲဒၣ်ပတံၤ Joseph န့ၣ်လီၤ. အဃိန့ၣ်ဒီး ပစံးဘျုးဘၣ်က့ၤပှၤကိးဒံနီၢ်ဂၤဒဲးလၢမုၢ်တဟါညါအံၤ ဒိၣ်ကတၢၢ်ယွၤပှၤဂီၢ်မုၢ်တဂၤဒီးကိးဒံနီၢ်ဂၤဒဲး လၢဘူၣ်သကိးဘါသကိးယွၤဒီးပဝဲသ့ၣ်တဖၣ် လၢတၢ်လီၢ်စီဆှံပူၤမ့ၢ်ဂ့ၤ, လၢခူဂၤဝ့ၢ်ဂၤထံဆၢကီၢ်ဆၢထူကိးဂၤတဂၤဒီးကိးဒံနီၢ်ဂၤဒဲး ပစံးဘျုးဘၣ်သုဝဲဒိၣ်မးန့ၣ်လီၤ. မ်ယွၤတၢ်ဆိၣ်ဂ့ၤထူးထီၣ်လၢအလီၢ်တတြီၢ်သ့ၣ်တဖၣ်န့ၣ် မ်ကလီၤဘၣ်လၢသုလိၤတဂၤဒီးကိးဒံနီၢ်ဂၤဒဲးန့ၣ်တက့ၢ်. အခဲအံၤန့ၣ် ပကသးဝံၣ်တၢ်ထုကဖၣ်သးဝံၣ်ထဲတဆၢ မ့ၢ်ဝံၤဒီး ပတံၤ Joseph နီၢ်ကစၢ်ဒၣ်ဝဲကဆှၢပှၤလၢတၢ်ထုကဖၣ် မ့ၢ်ဝံၤပကဆီၣ်ထွဲလၢဒိကနၣ်စၢ်မ့ၢ်ဒီးပပၢ်သရၣ်ဒိၣ် ယိၤသးနီၢ်ကစၢ်ဒၣ်ဝဲကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ ပာ်ဖျါကယဲၢ်ယ ဘါထုကဖၣ်, စီဆှံ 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 လၢပှဲၤဒီးအစိကမီၤ, လၢပှဲၤဒီးတၢ်သးကညီၤအိၣ်လၢမူခိၣ်တၢ်သးဝံၣ်ယွၤပၢ်ကစၢ်ယွၤဧၢ, စံးဘျုးဘၣ်ကစၢ်အဘျုးဖးဒိၣ်အါလၢကစၢ်အံးထွဲကွၢ်ထွဲကဟ့ၣ်အီၤပၢဆှၢဘၣ်အဃိကစၢ်ဧၢ, လၢပတၢ်အိၣ်မူအိၣ်ဘၣ်ဆိးဘၣ်လဲၤဘၣ်က့ၤဘၣ်ဖဲအပှဲၤဒီးတၢ်အိၣ်ဆူၣ်ချ့ တၢ်ဂံၢ်တၢ်ဘါပူၤဖျဲးဒီးတၢ်ကၢတခဲ တၢ်ဆှၢဆှါကမံၤအိၣ်ဒီးတၢ်ဧၢ, တနံၤဘၣ်တနံၤပှဲၤဒီးကစၢ်တၢ် လူၤတၢ်ဖိဒီးကစၢ်ဧၢ, ခဲအံၤ လၢမုၢ်သၢနံၤတၢ်ဘါ မုၢ်နွံဖးဖီတၢ်ဘါ ဟဲဘှံးထီၣ်ဘါထီၣ်ဘၣ်ကစၢ်လီၤ. အဃိကစၢ်ဧၢ, ပျၢ်လၢ်ကွၢ်ဂံၢ်ဘါစၢ်ကျၢၤတပှဲၤစှၤ တူၢ်လိာ်ပတၢ်ကူၣ်ထီၣ်က့ၤထီၣ်အံၤ, တူၢ်လိာ်ပတၢ်စံးထီၣ်မၤစၢၤဆိၣ်ဂ့ၤဒ်ကစၢ်ဘၣ်သးအသိးန့ၣ်တက့ၢ်. ဒီးစံးဘျုးကစၢ်ဘျုးဒိၣ်အါလၢကစၢ်အံးထွဲကွၢ်ထွဲဘၣ်ပှၤလၢ ဆၢကတီၢ်လၢအကီအခဲလၢ ဆၢကတီၢ်လၢ ဘၣ်ယိၣ်ဘၣ်ဘီဘၣ်ဆၢကတီၢ်ခီ ဆၢကတီၢ်လၢဘၣ်ပျံၤဘၣ်ဖုးတၢ်အဆၢကတီၢ် ကစၢ်ဆှၢခီဖျိပှၤတသီဘၣ်တသီ ကစၢ်ဧၢ, တၢ်ဘျုးမးလီၤ. မ်နမၤတၢ်စံးထီၣ်ပတြၢၤမၤလၤကပီၤလၢပထးခိၣ်ဆံးအီၤန့ၣ်တက့ၢ်. ဒီးကစၢ်ဧၢ, စံးဘျုးကစၢ် ကစၢ်ဘျုးဖးဒိၣ်အါလၢကစၢ် တၢ်ကတဲာ်ဒီးကစၢ်မၤစၢၤဧိၤကစၢ်ဧၢ, ခီဖျိ သူၣ်က့သးပှၢ်စၢၤအတၢ်စံၣ်ညီၣ်စီဆှံကကျဲ ကစၢ်သူၣ်ထီၣ်ဘၣ်တၢ်အိၣ်ဖှိၣ်တဖုအဃိကစၢ်ဧၢ, တၢ်ဘျုးမးလီၤ. အဃိလၢတၢ်အိၣ်ဖှိၣ်တဖုတၢ်ဒိၣ်ထီၣ်လဲၤထီၣ်ကစၢ်ဧၢ, နဲၣ်လွဲအကျဲဟ့ၣ်ဘၣ်တၢ်သ့ၣ်ညါဒၣ်ပတၢ်ကူၣ်တၢ်ဖးသ့ၣ်တဖၣ်န့ၣ်တက့ၢ်. မၤစၢၤဘၣ်စ့ၢ်ကီး သူၣ်က့သးပှၢ်သ့ၣ်တဖၣ်အံၤ အိၣ်ဒီးဆၢကတီၢ်အံၤ အိၣ်ဒီးတၢ်ဂံၢ်ဘါစၢ် ဒီးမံတူၢ်ပှၢ်တီၤအဆၢကတီၢ်လီၤ. အဃိကစၢ်ဧၢ, လၢမံတူၢ်ပှၢ်တီၤအဆၢကတီၢ် တၢ်ဂံၢ်ဘါစၢ်အဆၢကတီၢ် ဃုဘံကယာ်ဝဲဘၣ်လၢကစၢ်တၢ်ဒုးဖီလာ်န့ၣ်တက့ၢ်. ဆိၣ်ဂ့ၤဘၣ်ကသံၣ်ကသီတၢ်အီၣ်တၢ်အီလၢအီၣ်ဝဲ ခီဖျိကစၢ်အစိကမီၤကစၢ်ဧၢ, ကနိးန့ၢ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢပှဲၤအိၣ်မူမၤလၤကပီၤ လၢကစၢ်ဘီမုၢ်တၢ်ဖံးတၢ်မၤအုၣ်အါထီၣ်ကသ့စ့ၢ်ကီး မၤစၢၤဘၣ်န့ၣ်တက့ၢ်. ဒီးမၤစၢၤဘၣ်ဟံၣ်ဖိဃီဖိသ့ၣ်တဖၣ်လၢတၢ်ထွဲကွၢ်ထွဲဘၣ် သးပှၢ်သ့ၣ်တဖၣ်အဃိကစၢ်ဧၢ, ကဒိးန့ၢ်ဘၣ်တၢ်သူၣ်ခုသးခု တၢ်သူၣ်မံသးမုာ်တၢ်ဆိၣ်ဂ့ၤလၢကစၢ်ကအိၣ်ကသ့အီၤစ့ၢ်ကီးကစၢ်ဧၢ, ပၢဆှၢမၤစၢၤဘၣ်န့ၣ်တက့ၢ်. ဒီးကစၢ်ဧၢ, မၤစၢၤဘၣ်စ့ၢ်ကီး တၢ်အိၣ်ဖှိၣ်ဒီးတၢ်အိၣ်ဖှိၣ်သရၣ် ဟံၣ်ဖိဃီဖိသ့ၣ်တဖၣ် တဒုဘၣ်တဒုလီၤ. အဃိကစၢ်ဧၢ, ဃုဘံကယာ်ဝဲဘၣ်ကစၢ်တၢ်ဒုးဖီလာ်န့ၣ်တက့ၢ်. ဒုးပူၤဒုးဖျဲးလၢတၢ်ကီတၢ်ခဲ တၢ်ဆှၢဆှါ တၢ်ကူၣ်အၢကူၣ်သီ တၢ်လ့ပစီကမံၤတက့ၢ်. ပၢဆှၢမၤစၢၤဒ်သိး ကသံၣ်ကသီတၢ်အီၣ်တၢ်အီလၢအီၣ်ဝဲသ့ၣ်တဖၣ် ခီဖျိကစၢ်အစိကမီၤကစၢ်ဧၢ, ကဲထီၣ်သွံၣ်ထံဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒီး လဲၤဘၣ်က့ၤဘၣ်ဖံးဘၣ်မၤမးကစၢ်ဘီမုၢ်တၢ်ဖံးတၢ်မၤ တၢ်အိၣ်ဖှိၣ်တၢ်ဖံးတၢ်မၤပှဲၤဒီးတၢ်သူၣ်ခုသးခု ဒီးကစၢ်ဘီမုၢ်ဒိၣ်ထီၣ်လဲၤထီၣ် တၢ်အိၣ်ဖှိၣ်ဒိၣ်ထီၣ်လဲၤထီၣ်ကသ့အီၤကစၢ်ဧၢ, နဲၣ်လွဲအကျဲပၢဆှၢမၤစၢၤဘၣ်န့ၣ်တက့ၢ်. ဒီးကစၢ်ဧၢ, မၤစၢၤဘၣ်စ့ၢ်ကီး တၢ်အိၣ်ဖှိၣ်ဖိသ့ၣ်တဖၣ် ကစၢ်ဧၢ, ကစၢ်အံးထွဲကွၢ်ထွဲကဃံအီၤပၢဆှၢဒီး ပူၤဖျဲးတၢ်ကီတၢ်ခဲတၢ်ဆှၢဆှါကမံၤဒီးကစၢ်ဟ့ၣ် တၢ်လုၢ်အီၣ်သးသမူလၢ အဝဲသ့ၣ်တၢ်အိၣ်တၢ်ဆိးအလီၢ်တပူၤဘၣ်တပူၤ လၢအကြၢးဒီးအဝဲသ့ၣ်တဂၤဘၣ်တဂၤအဃိကစၢ်ဧၢ, တၢ်ဘျုးမးလီၤ. အဃိလၢအဝဲတၢ်အိၣ်တၢ်ဆိးတဂၤအလီၢ်တဂၤလီၢ် ဃုဘံကယာ်ဝဲဘၣ်လၢကစၢ်အစုစီဆှံန့ၣ်တက့ၢ်. သုတလီၤလီၤဘၣ်ဆူတၢ်ကီတၢ်ခဲတၢ်လ့ပစီတၢ်ကူၣ်မၢကူၣ်ဘၣ်န့ၣ် ကစၢ်ဧၢ, ဟ့ၣ်စုကွၢ်နဲၣ်လဲၤကျဲန့ၣ်တက့ၢ်. တၢ်လုၢ်အီၣ်သးသမူတၢ်ဖံးတၢ်မၤသ့ၣ်တဖၣ် ကမ့ၢ်တၢ်ဟဲကစၢ်နဲၣ်ကျဲဒီးကစၢ်ဧၢ, ကဲထီၣ်လိၣ်ထီၣ်ဒီးဘၣ်ဘူၣ်အီၣ်ဖှိၣ်လၢကစၢ်တၢ်ဆိၣ်ဂ့ၤ, ဒီးအိၣ်မုာ်ဆိးပၢၤ ဒီးသ့ၣ်ညါဆၢက့ၤကစၢ်အဘျုးအဖှိၣ်တၢ်မၤစၢၤ ဂံၢ်ထွါဒွးထီၣ်က့ၤတၢ်ဆိၣ်ဂ့ၤတမံၤဘၣ်တမံၤဒီး မုၢ်ထီၣ်ဘါထီၣ်က့ၤဘၣ်ကစၢ်လၢကစၢ်တၢ်လုၢ်ပှဲၤဒီးတၢ်သူၣ်ခုသးခုတၢ်ဂံၢ်တၢ်ဘါ ကသ့အီၤကစၢ်ဧၢ, ဒိးစၢၤအီၤကဆှၢပၢဆှၢမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးကစၢ်ဧၢ, မၤစၢၤဘၣ် ပှၤဘၣ်ဆူးဘၣ်ဆါသ့ၣ်တဖၣ် လၢအိၣ်လၢဟံၣ်မ့ၢ်ဂ့ၤ, လၢတၢ်ဆါဟံၣ်မ့ၢ်ဂ့ၤကစၢ်ဧၢ, လၢတၢ်ကီတၢ်ခဲအဆၢကတီၢ်, တၢ်ဆူးတၢ်ဆါအဆၢကတီၢ်, ဃုဘံကယာ်ဝဲဘၣ်ကစၢ်တၢ်ဒုးဖီလာ်န့ၣ်တက့ၢ်. ဆိၣ်ဂ့ၤဘၣ်ကသံၣ်ကသီတၢ်အီၣ်တၢ်အီလၢအီၣ်ဝဲသ့ၣ်တဖၣ်န့ၣ် ခီဖျိတၢ်ဆိကမိၣ်ဆိးအဃိကစၢ်ဧၢ, တၢ်အီၣ်တၢ်အီတမံၤလၢ်လၢ် ကသံၣ်ကသီတမံၤလၢ်လၢ် အိၣ်ပှဲၤဒီးတၢ်ကစၢ်အဆိကမိၣ်ဒီး တၢ်ဆူးတၢ်ဆါလၢ ဒိးန့ၢ်ဘၣ်စ့ၢ်ကီး ကလီၤမၢ်ခဲလၢာ်ခဲဆ့ ကဒိးန့ၢ်က့ၤတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါသူၣ်ဂ့ၤထံဘၣ်ဖံးလၢညါဒီး လဲၤဘၣ်က့ၤဘၣ် တၢ်ဖံးတၢ်မၤပှဲၤဒီးတၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါ စံးမူမၤလၤကပီၤက့ၤကစၢ်ဒီး သ့ၣ်ညါဆၢက့ၤကစၢ်အဘျုးအဖှိၣ်တၢ်မၤစၢၤ အိၣ်မူမၤလၤကပီၤအါထီၣ်လၢ ကစၢ်ဘီမုၢ်တၢ်ဖံးတၢ်မၤကသ့အီၤကစၢ်ဧၢ, ဒိးစၢၤအီၤကဆှၢပၢဆှၢမၤစၢၤန့ၣ်တက့ၢ်. ဒီးကစၢ်ဧၢ, မၤစၢၤဘၣ် တၢ်အိၣ်ဖှိၣ်ဒီး ပိာ်မုၣ်ကရၢ သးစၢ်ကရၢ အဝံနံၤတၢ်မၤလိ ဒီး တီၤပျီကၠိ တီၤပျီကၠိသ့ၣ်တဖၣ်ဒီး အိၣ်ဒီး ပှၤမၤမူမၤဒါသ့ၣ်တဖၣ် စုာ်စုာ်န့ၣ်လီၤ. ကစၢ်ဧၢ, မၤစၢၤဘၣ် ပှၤမ့ၢ်မူဘၣ်ဒါဒီးဟ့ၣ်လီၤအသးလၢ တၢ်အိၣ်ဖှိၣ်တၢ်ဖံးတၢ်မၤ ဃုဘံၣ်က့ၤအဘၢဘၣ်န့ၣ်တက့ၢ်. ဒုးဖျဲးတၢ်ဆူးတၢ်ဆါအကမျၢၢ်တက့ၢ်. လီၤဆီဒၣ်တၢ် ခ့ခါ တၢ်ဆူးတၢ်ဆါ တၢ်သံသရူးတၢ်ဆါအံၤ ဒုးဖျဲးလၢပှၤကိးဂၤဒဲး ကပူၤဖျဲးအဂီၢ်န့ၣ်တက့ၢ်. ဒီးကစၢ်ဧၢ, ဟ့ၣ်ဘၣ်ဝဲတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒီး ဟ့ၣ်ဘၣ်တၢ်သ့ၣ်ညါနၢ်ပၢၢ် တၢ်ခိၣ်ဒီးတၢ်ထံၣ်တမံၤဃံဃီလၢ ကစၢ်ဘီမုၢ်တၢ်ဖံးတၢ်မၤ တၢ်အိၣ်ဖှိၣ်တၢ်ဖံးတၢ်မၤဝံၤဒီးကစၢ်ဧၢ, မၤသကိးလၢ တၢ်သူၣ်ခုသးခု တၢ်ကွၢ်စိတမံၤဃီဒီးကစၢ်ဧၢ, တၢ်အိၣ်ဖှိၣ်ဒိၣ်ထီၣ်လဲၢ်ထီၣ်ကသ့အီၤကစၢ်ဧၢ, နဲၣ်လွဲအကျဲခုအပၢဆှၢမၤစၢၤန့ၣ်တက့ၢ်. ဒီးကစၢ်ဧၢ, မၤစၢၤဘၣ်စ့ၢ်ကီး ပှၤဘၣ်ဆူးဘၣ်ဆါသ့ၣ်တဖၣ် လီၤဆီဒၣ်တၢ် လၢဘၣ်ကွၢ်ဆၢၣ်မဲာ်ဒီး တၢ်မုာ်တၢ်မၤ တၢ်သူၣ်အုးသးအုးအဆၢကတီၢ်အံၤန့ၣ် ကစၢ်ဧၢ, ဃုဘံၣ်က့ၤအဘၢဘၣ်ကစၢ် စိၤစီဆှံ တၢ်အ့ဒုဖီလာ်န့ၣ်တက့ၢ်. ဟ့ၣ်ဘၣ်က့ၤ တၢ်သူၣ်မံသးမုာ်ခီဖျိ ကစၢ်တၢ်ဆိၣ်ဂ့ၤသ့ၣ်တဖၣ်ဒီးကစၢ်ဧၢ, ကဒိးန့ၢ်က့ၤတၢ်သူၣ်မံသးမုာ်လၢ ပှၤကညီဟ့ၣ်တ့ၢ်သ့သ့ၣ်တဖၣ်န့ၣ် ကဲထီၣ်တၢ်သူၣ်မံသးမုာ်ဒီးကစၢ်ဧၢ, လၢပတၢ်အိၣ်ခါဆူညါစ့ၢ်ကီး တၢ်ဖံးတၢ်မၤသ့ၣ်တဖၣ် တၢ်အိၣ်တၢ်ဆိးသ့ၣ်တဖၣ် ကဘၣ်လီၤဘၣ်စးခဲလၢာ်ခဲဆ့ သ့အီၤကစၢ်ဧၢ, မၤစၢၤဘၣ် ပှၤလၢဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါဒီးပှၤလၢကွၢ်ဆၢၣ်မဲာ်ဒီး တၢ်မုာ်တၢ်မၤ တၢ်သူၣ်အုးသးအုးခဲလၢာ်ခဲဆ့န့ၣ်တက့ၢ်. ဒီးကစၢ်ဧၢ, မၤစၢၤဘၣ် ပထံကီၢ်တဘ့ၣ်ကစၢ်ဧၢ, ပှၤပၢတၢ်ပြးတၢ် ပဒိၣ်ပပှၢ်သ့ၣ်တဖၣ်န့ၣ် ကမ့ၢ်ပဒိၣ်ပပှၢ်သ့ၣ်တဖၣ်လၢ အဲၣ်ထံဖိကီၢ်ဖိ ဒီး အဲၣ်တၢ်တီတၢ်လိၤ, အဲၣ်တၢ်ဃူတၢ်ဖိးတၢ်မုာ်တၢ်ခုၣ်ဒီးကစၢ်ဧၢ, ကပၢထံကီၢ်လၢတၢ်ကူၣ်ဘၣ်ကူၣ်သ့ဒီးကစၢ်ဧၢ, ထံကီၢ်ကအိၣ်ဒီးတၢ်မုာ်တၢ်ခုၣ် ထံဖိကီၢ်ဖိသ့ၣ်တဖၣ်ကအိၣ်ဒီး တၢ်ဘီၣ်တၢ်ညီအီၣ်ကုၢ်အီပှဲၤကသ့အီၤကစၢ်ဧၢ, ဟ့ၣ်လီၤမၤစၢၤမးန့ၣ်တက့ၢ်. ကစၢ်ယွၤဧၢ, ပဒိၣ်ပပှၢ်စီၤလိၣ်စီၤပၤမ့ၢ်ဘၣ်ကစၢ်တၢ်ဃုထၢလီၤ. တၢ်တီၣ်ထီၣ်ဒီးတၢ်ပာ်တၢ်ထုကဖံးန့ၣ် အိၣ်လၢကစၢ်စုပူၤလီၤ. အဃိကစၢ်ဧၢ, မၤစၢၤဒ်သိး ထံကီၢ်တဘ့ၣ်ကအိၣ်ဒီး ပဒိၣ်ပပှၢ်လၢအဂ့ၤကသ့အီၤကစၢ်ဧၢ, မၤဘၣ်ဒ်ကစၢ်ဘၣ်အသးအသိး လၢထံဖိကီၢ်ဖိ ဘၣ်မူဘၣ်ဖှိၣ်အဂီၢ်န့ၣ်တက့ၢ်. ဒီးကစၢ်ယွၤဧၢ, ကိးတၢ်ခ့ထီၣ်ကစၢ်အံၤလီၤ. လၢပတၢ်မုၢ်ခါဆူညါစ့ၢ်ကီး ပမ့ၢ်ထံဖိကီၢ်ဖိလၢ အိၣ်မူမၤလၤကပီၤကစၢ်ဒီး အိၣ်မူဒ်ကစၢ်တၢ်ဘၣ်သးအသိးဒီးကစၢ်ဧၢ, ပကမ့ၢ်ထံဖိကီၢ်ဖိလၢအဂ့ၤကတၢၢ်တဂၤဒီးကစၢ်ဧၢ, အိၣ်မူမၤလၤကပီၤဘၣ်ကစၢ်လၢထံတဘ့ၣ်ကီၢ်တဘ့ၣ်ကသ့အီၤကစၢ်ဧၢ, ဃုဘံၣ်က့ၤအဘၢဘၣ်ဒီးနဲၣ်လဲၤကျဲမၤစၢၤဘၣ်န့ၣ်တက့ၢ်. ဒီးကစၢ်ဧၢ, မၤစၢၤဘၣ်စ့ၢ်ကီး ပှၤဘၣ်ဃ့ၢ်မှံဟးဖျိးခီဖျိ တၢ်ပၢတၢ်ပြးတၢ်ဘၣ်လီၤဘၣ်စးခီဖျိတၢ်ဒုးတၢ်ယၤသ့ၣ်တဖၣ်ကစၢ်ဧၢ, လၢတၢ်ကီတၢ်ခဲအဆၢကတီၢ်န့ၣ် ဃုဘံၣ်က့ၤအဘၢဘၣ်လၢကစၢ်တၢ်ဒုးဖီလာ်န့ၣ်တက့ၢ်. အသုတကွၢ်ဆၢၣ်မဲာ်ဘၣ်ဒီး တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးဂ့ၤနၤကစၢ်ဧၢ, ဒုးပူၤဖျဲးလၢ တၢ်ကီတၢ်ခဲကမျၢၢ်တက့ၢ်. မၤစၢၤဒ်သိးတၢ်ခ့ခါတၢ်အိၣ်တၢ်ဆိးသ့ၣ်တဖၣ် ကဘၣ်လီၤဘၣ်စးက့ၤဒီး ကအိၣ်က့ၤဆိးဘၣ်လၢအဒူသဝီ လၢအဟံၣ်ဃီ လၢဟံၣ်ဖိဃီဖိပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါကသ့အီၤကစၢ်ဧၢ, ကတဲာ်ကတီၤန့ၢ်ဘၣ် တၢ်ခ့ခါအတၢ်လိၣ်ဘၣ်သ့ၣ်တဖၣ်န့ၣ်တက့ၢ်. ဒီးခီဖျိလၢတၢ်ဂ့ၢ်တမံၤအဃိ ပှၤအါဂၤပှၤအါကလုာ်ကထံၣ်သ့ၣ်ညါလၢကစၢ်မ့ၢ် တၢ်ဘၣ်တ့ကစၢ်ဒီးကစၢ်မ့ၢ်တၢ်သုးမုၢ်ဂီၢ်မုၢ်ကစၢ်ကသ့အီၤကစၢ် လီၣ်ဖျါဒီးစိကမီၤဒီးမၤစၢၤဘၣ်ပှၤန့ၣ်တက့ၢ်. ဒီးကစၢ်ဧၢ, လၢပတၢ်မုၢ်ခါဆူညါစ့ၢ်ကီး ပၢဆှၢမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ကိးထီၣ်ဃ့ထီၣ်တၢ် လၢပထံကီၢ်မ့ၢ်ဂ့ၤ ဟီၣ်ခိၣ်ဒီဘ့ၣ်ညါမ့ၢ်ဝဲ ဘၣ်ကွၢ်ဆၢၣ်မဲာ်ဒီး တၢ်သံအသရိာ်တၢ်ဆါအံၤ ပှၤအါဂၤဘၣ်ကွၢ်ဆၢၣ်မဲာ်န့ၣ်လီၤ. ကစၢ်ဧၢ, မၤစၢၤဒ်သိးတၢ်သံအသရိာ်တၢ်ဆါအံၤ ကလီၤမၢ်က့ၤခဲလၢာ်ခဲဆ့ ဟီၣ်ခိၣ်ဒီဘ့ၣ်ညါဒီးကစၢ်ဧၢ, ပှၤအါဂၤ အိၣ်ဒီးတၢ်သူၣ်ခုသးခု တၢ်သူၣ်ဖှံသးညီဒီး စံးဘျုးမၤလၤကပီၤဘၣ်ကစၢ်, သ့ၣ်ညါဆၢက့ၤကစၢ်အတၢ်စိကမီၤလၤကပီၤကသ့အီၤစ့ၢ်ကီးကစၢ်ဧၢ, လီၣ်ဖျါထီၣ်စိကမီၤဒီးမၤစၢၤဒ်သိးတၢ်ဆူးတၢ်ဆါ တမံၤကလီၤမၢ်ခဲလၢာ်ခဲဆ့ ဟီၣ်ခိၣ်တဘ့ၣ်ဒီးဟီၣ်ခိၣ်တဘ့ၣ်ပှၤ ခဲလၢာ်ခဲဆ့ကအိၣ်ဒီးတၢ်သူၣ်ခုသးခုဒီးတၢ်စံးထီၣ်ပတြၢၤမၤလၤကပီၤကဘၣ်ကစၢ်ကသ့အီၤကစၢ်ဧၢ, ဒိးစၢၤမၤစၢၤမးန့ၣ်တက့ၢ်. ပၢ်သးစၢ်ဧၢ, တၢ်ဘူၣ်ထီၣ်ဘါထီၣ်ကစၢ်လၢကစၢ်ဆၢကတီၢ်နၣ်ရံၣ် ကစၢ်အကလုၢ်ကထါလၢပနၢ်ဟူသ့ၣ်တဖၣ်အံၤ, ကစၢ်ဧၢ, ကဲထီၣ်တၢ်ဂံၢ်သးအဂံၢ်ဘါလၢပဂီၢ်ဒီးကစၢ်ဧၢ, လၢပတၢ်မုၢ်ခါဆူညါ ပကစိာ်မုာ်စိာ်ဂဲၤဒီး ဂုာ်ကျဲးစၢးအိၣ်မူဒ်ကစၢ်တၢ်ဘၣ်အသးဒီးကစၢ်ဧၢ, တၢ်အိၣ်မူကဒိၣ်ထီၣ်လဲၢ်ထီၣ်ဒီး ကစၢ်အဘီအမုၢ်တၢ်ဖံးတၢ်မၤသ့ၣ်တဖၣ်ဒီး ကဒိၣ်ထီၣ်လဲၢ်ထီၣ်ကသ့အီၤ ပဆၢမၤစၢၤဘၣ်ဘၣ်န့ၣ်တက့ၢ်. ဖဲဘူၣ်ထီၣ်ဘါထီၣ်ကဒါလၢစုယၢ်ခီဘၣ်ဆၣ်သနာ်က့န့ၣ် က့ၤလီၤဒီး ခီက့ၤလီၤပှဲၤဒီးကစၢ်အတၢ်ဆိၣ်ဂ့ၤကသ့အီၤကစၢ်ဧၢ, မၤစၢၤဘၣ်လၢနဖးခရံာ်မ့ၢ်တက့ၢ်. အိၣ်လၢမူခိၣ်တၢ်သုးမုၢ်ယွၤပၢ်ကစၢ်ယွၤဧၢ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ပၢ်ကစၢ်ယွၤတၢ်အဲၣ်ဒိၣ်, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအဘျုးထူးအဖှိၣ်ဒီးတၢ်ဆိၣ်ဆွါ, ကျိာ်ဘၣ်လၢတဟါညါအံၤတၢ်ကစီၣ်, ကမူဝဲဒၣ်လၢပှၤလၢအစူၢ်က့ၤနာ်က့ၤ, တၢ်ထုကဖၣ်လၢပဃ့ထီၣ်တမံၤဘၣ်တမံၤ, ကစၢ်ယွၤမၤလၢမၤပှဲၤက့ၤ, လီၤဆီလၢပထံတဘ့ၣ်ကီၢ်တဘ့ၣ်, တၢ်ကီတၢ်ခဲတၢ်တဘၣ်လိာ်ဖိဒံး ကစၢ်ယွၤမၤဘၣ်လိာ်ဖိဒံး, ပပှၤကလုာ်လၢတၢ်ပာ်သူၣ်ပာ်သးတပလီၢ် ပထံၣ်ဖိတီကစၢ်ယွၤမၤလိာ်မၤဘၣ်က့ၤ, ဃုာ်ဒီးပှၤဘၣ်ဆူးဘၣ်ဆါကိးဂၤဒဲးလၢကွၢ်ဆၢၣ်မဲာ်တၢ်ဆူးတၢ်ဆါကလုာ်မံၤမၢပူၤ, အဒိပတၢ်ဖိသရၣ်လၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါအံၤလၢနစိကမီၤ, မၤဘူၣ်မၤဘျါက့ၤ ပတၢ်ဖိသရၣ်ဒီးဒူၣ်ဖိထၢ, ဃုာ်ဒီးပဝဲဒၣ်လၢဘူၣ်သကိးဘၣ်ကိးဂၤဒဲးအလိၤ, ပဒီးပၢက့ၤပတၢ်မူခဲဒီးဆူညါ, ဒီးစိၤစိၤဃၣ်ဃၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. တၢ်ဘျုးကိးဂၤဒဲး, မ်ယွၤဆိၣ်ဂ့ၤသုကိးဂၤတက့ၢ်.